တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. ပစံးဘျုးကစၢ်ယွၤဒိၣ်မးန့ၣ်လီၤ. တနံၤညါအံၤ ပဒိးန့ၢ်ဘၣ်ကဒီး တၢ်မူအသါ တၢ်ဆၢကတီၢ်တၢ်ခွဲးတၢ်လၢကစၢ်ဟ့ၣ်ပှၤ, ဒီးတကးဒံးဘၣ် ပအိၣ်ဒီး ဒီပုၢ်ဝဲၢ်မိၢ်ပၢ်ယွၤအပှၤဂီၢ်မုၢ်သ့ၣ်တဖၣ် လၢဘူၣ်သကိးဘါသကိးတၢ် တနံၤဘၣ်တနံၤ, ဒီးတနံၤညါအံၤစ့ၢ်ကီး ခီဖျိလၢကစၢ်ယွၤဘျုးဖှိၣ်တၢ်ဆိၣ်ဂ့ၤတၢ်ကတဲာ်ကတီၤအဃိန့ၣ်ဒီး ပဘူၣ်ထီၣ်ဘါထီၣ်ဘၣ်ကစၢ်ယွၤ လၢတၢ်ဆၢကတီၢ်ဒ်သိးအံၤ လၢတၢ်သးတဖျၢၣ်ဃီအဃိဒီး အဆိကတၢၢ်ပစံးဘျုးကစၢ်ယွၤ လၢကစၢ်ယွၤအတၢ်ကတဲာ်ကတီၤလီၤလိၢ်လီၤလး လၢပဝဲကိးဒံနီၢ်ဂၤဒဲးအဂီၢ်အဃိန့ၣ်လီၤ. ဒ်န့ၣ်အသိးလီၤ. တနံၤညါအံၤ ပစံးဘျုးက့ၤ ဒီပုၢ်ဝဲၢ်မိၢ်ပၢ် ခိၣ်ပနၢ်ယွၤအပှၤမုၣ်ကိးဒံနီၢ်ဂၤဒဲး လၢမၤသကိးတၢ်, ဒီးတနံၤညါအံၤစ့ၢ်ကီးန့ၣ် ပဆီဒၣ်တၢ်စံးဘျုးဆိပာ် ပမိၢ်လၢၢ်ဒိၣ်ခရံာ်တၢ်အိၣ်ဖှိၣ် လၢတီခိၣ်ရိၣ်မဲန့ၢ်ပှၤ လၢဂီၤထၢၣ်သၢတၢ်ဘူၣ်တၢ်ဘါတၢ်ကစီၣ်, ဒီးစံးဘျုးဘၣ်ပှၤလၢအမၤသကိးတၢ်ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. တၢ်အဆိကတၢၢ်ဒုန့ၣ် ပကဆၢဂ့ၤဆၢဝါ လိာ်သကိးပသးဒီးပကစၢ်ခရံာ်, ပကဟ့ၣ်တၢ်လၤကပီၤဆူပကစၢ်အအိၣ်လၢအဆိကတၢၢ်, ဒီးကစံးသကိး နံၤလၢအဂ့ၤလီၤ. ကစၢ်ယ့ၣ်ၡူးခရံာ်လၢသးတဖျၢၣ်ဃီကိးဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ်ဘျုးဒိၣ်မးန့ၣ်လီၤ. ဆၢဂ့ၤဆၢဝါဘၣ် ဒီပုၢ်ဝဲၢ်မိၢ်ပၢ် ဒီးယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢဘူၣ်ထီၣ်ဘါထီၣ်ကစၢ်ယွၤလၢသူၣ်လၢသး ဒီးလၢတၢ်မ့ၢ်တၢ်တီနီၢ်နီၢ်အပူၤသ့ၣ်တဖၣ်, တၢ်ဆၢကတီၢ်ပထံကီၢ်တဒ်သိးလိာ်သးဘၣ်အဃိဒီး ဆၢဂ့ၤဆၢဝါလိာ်သကိးပသးလၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. မ်သုဘၣ်မုာ်တက့ၢ်. မ်ယွၤလၢအမူဝဲတဂၤ ဘျုးဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢသုလိၤထူးထူးတီၤတီၤန့ၣ်တက့ၢ်. မုၢ်တနံၤအံၤ တၢ်အိၣ်မူတၢ်လဲၤတၢ်, ဒီးလၢတၢ်ဖံးတၢ်မၤ, လၢတၢ်အိၣ်တၢ်ဆိး, လၢတၢ်ထွဲစုထွဲကီၢ် တၢ်ဆိကမိၣ်ကူၣ်ထီၣ်ဖးလီၤတမံၤလၢ်လၢ်အပူၤန့ၣ်, သုကမၤနၢၤတၢ် ဒီးမၤန့ၢ်တၢ်, ဒိးန့ၢ်သါတၢ်ဃူတၢ်ဖိးတၢ်မုာ်တၢ်ခုၣ်လၢခီဖျိလၢကစၢ်ယွၤ လၢပှဲၤထီၣ်ထီ ဒီးပှဲၤဒီးတၢ်သူၣ်ခုသးခု လၢနီၢ်ခိလၢသူၣ်လၢသး မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဖးဒီးယွၤကလုၢ်ကထါ ထဲတတီၤ မ့ၢ်ဝံၤဒီး ပာ်ထူးဖးကွဲမုာ်ကစၢ်ယွၤ, ဒီးစးထီၣ်ပတၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ဒီးကလူးလဲၤနုာ်ဆူအအိၣ်ဒီးစံးဝဲဒၣ်, ပှၤလၢအဘၣ်ဘျုးအါတဂၤဧၢ, ယွၤအိၣ်ဒီးနၤလီၤ. ပျံၤတၢ်တဂ့ၤ, အဂ့ၢ်ဒ်အံၤ, နဘၣ်ဘျုးလၢယွၤလီၤ. ပဘါထုကဖၣ်. တၢ်လၢတၢ်ပှဲၤကစၢ်ပပၢ်သးဘိယွၤဧၢ, ပစံးဘျုးနၤဒိၣ်မးန့ၣ်လီၤ. နမ့ၢ်ကစၢ်လၢအအဲၣ်ပှၤဒိၣ်နီၢ်မးလီၤ. နမ့ၢ်ကစၢ်ထဲတဂၤ လၢအသ့ၣ်ညါ ပတၢ်ကီတၢ်ခဲ, အသ့ၣ်ညါပတၢ်အိၣ်မူတၢ်လိၣ်သ့ၣ်တဖၣ်, ဒီးနလၢထီၣ်ပှဲၤထီၣ်, ဒီးနဆိၣ်ဂ့ၤ, နမၤပှဲၤ, နကတဲာ်ကတီၤနဘျုးဖှိၣ်တၢ်ဆိၣ်ဂ့ၤအသီလၢပဂီၢ်ကိးဆၢကတီၢ်ဒဲး, တၢ်ဘျုးလီၤ. တကတီၢ်နၣ်ရံၣ်ခဲအံၤပသးခုစံးဘျုးကစၢ် လၢပဒိးန့ၢ်ဘၣ်ကဒီးတၢ်ဆၢကတီၢ်တၢ်ခွဲးတၢ် ပာ်ဖှိၣ်ထီၣ်ပသး အိၣ်ဘၣ်လၢကစၢ်အခီၣ်ထံးမဲာ်ညါလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ, တၢ်ဘျုးဒိၣ်မးန့ၣ်လီၤ. ပၢ်ဧၢ, ဟဲအိၣ်ဆိးဒီးပှၤလၢပတၢ်ဘူၣ်တၢ်ဘါဒီတကတီၢ်ညါ, ပကွဲမုာ်ကစၢ်, မ့တမ့ၢ်လၢကစၢ်အဃိဒီးပမၤတၢ်မနုၤမးတသ့ဘၣ်န့ၣ် ပအၢၣ်လီၤလီၤ. ဒ်န့ၣ်အသိး, တနံၤညါအံၤ ကစၢ်ကဆိၣ်ဂ့ၤက့ၤကစၢ်ဖိမုၣ်ဖိခွါကိးဂၤဒဲးလၢကမၤသကိးတၢ် ဒ်န့ၣ်အသိးဆိၣ်ဂ့ၤဘၣ်မိၢ်လၢၢ်ဒိၣ်ခရံာ်တၢ်အိၣ်ဖှိၣ် လၢတီခိၣ်ရိၣ်မဲ န့ၢ်ပှၤလၢဂီၤထၢၣ်သၢတၢ်ဘူၣ်တၢ်ဘါတၢ်ကစီၣ်, တၢ်ထုကဖၣ်သကွံာ်ကညးလၢကသီၣ်ထီၣ်သ့ၣ်တဖၣ်, တၢ်သူၣ်ဝံၣ်သးဆၢ တၢ်စံးထီၣ်ပတြၢၤကစၢ်ယွၤ, တၢ်ခဲလၢာ်သ့ၣ်တဖၣ်အံၤကမ့ၢ် ကစၢ်အလၤကပီၤအဂီၢ်, ဒီးကမ့ၢ်တၢ်လုၢ်လၢအသီၣ်ထီၣ်ဒီးနမူနဆှီဘၣ်ကစၢ် တုၤထီၣ်ဘးဆူကစၢ်အအိၣ်မၤစၢၤဘၣ်န့ၣ်တက့ၢ်. စဲးဖီကဟၣ်တၢ်ပီးတလီ line connection မ့ၣ်အူ, ဒီးကယဲၢ်မ့ၢ်တၢ်ပီးလီတမံၤလၢ်လၢ်သ့ၣ်တဖၣ်စ့ၢ်ကီး ကစၢ်ကဆိးကါသူလၢ်လၢကစၢ်အလၤကပီၤအဂီၢ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤကစၢ်ဖိမုၣ်ဖိခွါ လၢမုၢ်တဂီၤအံၤ သူၣ်ဘူၣ်သးစူၤကစၢ်အခီၣ်ထံးမဲာ်ညါကိးဂၤဒဲး, ဟံၣ်ဖိဃီဖိဒူၣ်ဖိထၢဖိတၢ်လိၣ်တၢ်တိာ်တၢ်မိၣ်န့ၢ်သးလီ ဒီးအတၢ်ဝံတၢ်ယိးအဃၢအဆူၣ်သ့ၣ်တဖၣ်, ယွၤပကစၢ်သးညီတူၢ်လိာ်, ဒီးကပာ်ထီၣ်ဆူကစၢ်အလိၤလီၤ. ကစၢ်ဒုးလၢထီၣ်ပှဲၤထီၣ် ကစၢ်ကမၤဘၣ်လီၤဘၣ်စး, ဒီးကစၢ်ကဆိၣ်ဂ့ၤက့ၤ ကစၢ်ဖိမုၣ်ဖိခွါကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပၢ်ဧၢ, ပတၢ်ဘူၣ်ထီၣ်ဘါထီၣ်ကစၢ်ယွၤအံၤ ကမ့ၢ်လၢသူၣ်လၢသးဒီးလၢတၢ်မ့ၢ်တၢ်တီနီၢ်နီၢ်, ပျဲနသးစီဆှံမၤတၢ်လၢပှၤကိးဒံနီၢ်ဂၤဒဲးအပူၤ, ပၢဒီးပၢၤက့ၤပှၤဒ်တၢ်ဘၣ်ကစၢ်အသးအသိးန့ၣ်တက့ၢ်. တရူးကညိကွံာ် ကွၢ်ကပၤတၢ်တလၢပှဲၤတၢ်အံၤစံးဘၣ်ကစၢ်လၢအိၣ်ဒီးပှၤ, တူၢ်လိာ်ပသးပနီၢ်ခိ, တူၢ်လိာ်ပတၢ်ထုကဖၣ်, တူၢ်လိာ်စ့ၢ်ကီးပတၢ်ကွဲမုာ်ကစၢ်, ထဲလၢခရံာ်အမံၤအဃိဃ့ဒီးစံးဘျုးကစၢ်, ဒီးဟ့ၣ်လီၤအးလီၤတၢ်အိၣ်မူတၢ်ဆၢကတီၢ်ခဲလၢာ်လၢကစၢ်အစုပူၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပကသးဝံၣ်ဒီး စံးထီၣ်ပတြၢၤသုကစၢ်ယွၤ လၢထါသးဝံၣ်တယုၢ်န့ၣ်လီၤ. တနံၤညါအံၤ ထါသးဝံၣ်န့ၣ်တုၤဝဲဒၣ်လၢ 496, ထါအသီ 496, ဒီးမဟါတနံၤ ပသးဝံၣ်ထါလၢအမ့ၢ်ဝဲဒၣ်နီၣ်ဂံၢ် 495 ဒီး 496 န့ၣ် လီၤဆီဒၣ်အဖျၢၣ်လီၤ. မ့မ့ၢ်အယုၢ်သ့ၣ်တဖၣ်ဒုန့ၣ် မ့ၢ်တၢ်ဒ်သိးသိးခဲလၢာ်စ့ၢ်ကီးန့ၣ်လီၤ. အဃိဒီး ထါအသီ 496 အိၣ်ဝဲဒၣ်လွံၢ်ဆၢ ပမ့ၢ်ထံၣ်ဒီး ပကသးဝံၣ်သကိးကိးဆၢဒဲးဒီး ပဖံဖံကဆှၢပှၤလၢတၢ်ဒ့န့ၣ်လီၤ. သူၣ်လီၤအသးထဲလၢနလိၤ, လၢထူလ့ၤယိၤကစၢ်ဒၣ်, တၢ်မၤဟၢဝဲနတၢ်အိၣ်ဖှိၣ်, ဘၣ်ယိၣ်အလီၢ်တအိၣ်ဘၣ်လၢ ပဟဲခဲအံၤ မ့ၢ်ဆူနအိၣ်, မုၢ်လၢနဂီၢ်ပမၤဟံး, လၢသးလီၤဘှါစၢၤထဲနအိၣ်, ဟဲအိၣ်ဟဲဆိးန့ၣ်လၢပဟံၣ်, လၢသးစီဆှံအစိကမီၤ, ဒ်စီၤပၤသိဟဲစံၣ်ညီၣ်ပ ပဂံၢ်ပဘါပလ့ပာ်ထီၣ်, ပတၢ်မၤနၢၤ မ့ၢ်နၤယွၤ တၢ်လၢပစုမၤအိၣ်ထီၣ်အံၤ, တူၢ်လိာ်ယွၤဧၢ, တူၢ်လိာ်ပဃ့ ဒီးလၢကစၢ်အတၢ်လုၢ်အံၤ, ဒုးကဲပဝဲလီၤစိၤတက့ၢ်. စံးဘျုးဘၣ်ဖံဖံ, ဒီးစံးဘျုးဘၣ် ယွၤပှၤမုၣ်ကိးဂၤဒဲး တၢ်မၤသကိးတၢ် ခီဖျိလၢထါသးဝံၣ်အံၤန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤန့ၣ် လဲၤဆူတၢ်ဒိကနၣ် ဒီးတၢ်ဟံးန့ၢ်သကိး ယွၤအကလုၢ်ကထါ အဆၢကတီၢ်န့ၣ်လီၤ. တနံၤညါအံၤန့ၣ် ပ ပှၤလၢကဟ့ၣ်ခီဟ့ၣ်နီၤ ပသကိးပှၤ လၢကစၢ်ယွၤအကလုၢ်ကထါ မ့ၢ်ဝဲဒၣ်ပဝဲ သရၣ်ဒိၣ်ကဲဘျုးမုၢ်လၢအမ့ၢ်ဝဲဒၣ် လၢၢ်ဒိၣ်ခရံာ်တၢ်အိၣ်ဖှိၣ် တၢ်အိၣ်ဖှိၣ်သရၣ်စ့ၢ်ကီးန့ၣ်လီၤ. အဃိဒီး တၢ်ဆၢကတီၢ်လၢအိၣ်လီၤတဲာ်သ့ၣ်တဖၣ် ဖံးလီၤက့ၤ လၢလၢပှဲၤပှဲၤ လၢပဝဲသရၣ်ဒိၣ်အစုပူၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. အဂ့ၢ်ဒ်အံၤ, အအံၤတနံၤအံၤ, ပှၤလၢအုၣ်က့ၤခီၣ်က့ၤတၢ်တဂၤန့ၣ် အိၣ်ဖျဲၣ်ဝဲလၢသုဂီၢ်, လၢစီၤဒၤဝံးအဝ့ၢ်ပူၤလံ. အဝဲဒၣ်မ့ၢ်ခရံာ်ကစၢ်လီၤ. တနံၤညါအံၤ, တဂီၤအံၤ, လၢသကိးလီၤပသးလၢကစၢ်ယွၤအကလုၢ်ကထါအဂီၢ်န့ၣ်, သးအိၣ်ဖးဖျါထီၣ်လံာ်စီဆှံသၢဆၢန့ၣ်လီၤ. တၢတတီၤန့ၣ် ဖျါဝဲဒၣ်ဖဲ လံာ်ထါစံးထီၣ်ပတြၢၤအယုၢ် 139 အဆၢဖိ 11 ဒီး 12, ယမ့ၢ်စံး, မ့ၢ်မးတၢ်ခံးကမၤဘံၣ်မၤဘၢယၤဒီး, မုၢ်နၤကဲထီၣ်တၢ်ကပီၤဝးတရံးယၤလီၤ. တၢ်ခံးလၢနမဲာ်ညါန့ၣ် တခံးဘၣ်ဝဲဘၣ်, ဒီးမုၢ်နၤကပီၤထီၣ်ဒ်မုၢ်ဆါအသိးန့ၣ်လီၤ. တၢ်ခံးမၤအသးဒီးနၤ ဒ်တၢ်ကပီၤအသိးန့ၣ်လီၤ. ခံတီၤတတီၤန့ၣ် ဖျါဝဲဒၣ်ဖဲ လံာ်ယိၤဟၣ် အဆၢဒိၣ် 8, လံာ်ယိၤဟၣ်အဆၢဒိၣ် 8 အဆၢဖိ 12, မၤသးဒ်န့ၣ်ဒီး, ယ့ၣ်ၡူးစံးဘၣ်ကဒီးပှၤတဖၣ်ဒီးစံးဝဲဒၣ်, ယဲဒၣ်အံၤ ယမ့ၢ်ဟီၣ်ခိၣ်အကပီၤလီၤ. ပှၤလၢအပိာ်ယခံတဖၣ်န့ၣ် တဟးဘၣ်ဝဲဒၣ်လၢတၢ်ခံးကျါဘၣ်, ဒီးကန့ၢ်ဘၣ်တၢ်မူအတၢ်ကပီၤလီၤ. သၢတီၤတတီၤန့ၣ် ဖျါဝဲဒၣ်ဖဲ လံာ်ယိၤဟၣ်အဆၢဒိၣ် 12 အဆၢဖိ 46, လံာ်ယိၤဟၣ်အဆၢဒိၣ် 12 အဆၢဖိ 46, ယမ့ၢ်တၢ်ကပီၤဟဲဆူဟီၣ်ခိၣ်ချၢ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤတၢ်တဂၤလၢ်လၢ်န့ၣ်, အသုတအိၣ်တဆိးလၢတၢ်ခံးကျါတဂ့ၤလီၤ. တနံၤညါအံၤ သးအိၣ်မၤလိကစၢ်ယွၤအကလုၢ်ကထါ လၢအမ့ၢ်ဝဲဒၣ် ကစၢ်ယ့ၣ်ၡူးခရံာ် လၢဟဲစိာ်န့ၢ်ပှၤတၢ်ကပီၤန့ၣ်လီၤ. ပမ့ၢ်ကွၢ်လၢလံာ်မၤလကံ ဒီးလံာ်မးသဲ ဒီးအဘၢၣ်စၢၤဝဲန့ၣ်န့ၣ် ကိးဝဲဒၣ်လၢ Dark Age တၢ်ဘှ့ၣ်တၢ်ဘှီၣ်အဆၢကတီၢ်, ဒီးပှၤအိၣ်ဝဲအကလုာ်ကလုာ်လၢဆၢကတီၢ်ဖဲန့ၣ် ဆိကမိၣ်ဝဲဒ်သိးပှၤကညီအတၢ်ဆိကမိၣ်အသိး လၢအတဲဝဲဒၣ်လၢ ကစၢ်ယွၤတကတိၤတၢ်ဒီးပှၤလၢဝံသ့ၣ်တဖၣ်လၢၤ, ဒီးကစၢ်ယွၤဘၣ်မနုၤဘၣ်အိၣ်ဘှ့ၣ်အိၣ်ဘှီၣ်လဲၣ်, ဒီးကစၢ်ယွၤညိကွံာ်ပှၤလံဧါ, ဒီးကစၢ်ယွၤလဲၤသဒၣ်ကွံာ်ပှၤလံဧါ, ဒီးကစၢ်ယွၤဒီၣ်တဲာ်ကွံာ်ပှၤလံဧါ, ဒီးမ့ၢ်ပတၢ်ဒဲးတူၢ်တၢ်ဒဲးဘးအါကဲၣ်ဆိးအဃိသတးဒီး ကစၢ်ယွၤတကတိၤတၢ်ဒီးပှၤလၢၤအဃိဧါ. ဒီးတၢ်ဆိကမိၣ်ဟဲထီၣ်ဝဲဒၣ်အကလုာ်ကလုာ်လီၤ. ဒီးဆၢကတီၢ်ဖဲန့ၣ် ပှၤအိၣ်ဒံးဝဲတနီၤနီၤ လၢအဝဲသ့ၣ် ဒ်ထါစံးထီၣ်ပတြၢၤအယုၢ် 46 တဲဝဲဒၣ်, အိၣ်ဃိကလာ်ဒီးသ့ၣ်ညါလၢယမ့ၢ်ယွၤတက့ၢ်. ယကအိၣ်ထီၣ်ထီလၢပှၤကလုာ်တဖၣ်အကျါ, ဒီးယကအိၣ်ထီၣ်ထီလၢဟီၣ်ခိၣ်ချၢန့ၣ် အိၣ်ဝဲတကလုာ်လီၤ. ဘၣ်မနုၤလဲၣ်န့ၣ် အဝဲသ့ၣ်အိၣ်ဃိကလာ်ဒီးတအိၣ်ဃိဘၣ်. အၢၣ်လီၤဝဲဒၣ်, နာ်ဝဲဒၣ်ယွၤအတၢ်အၢၣ်လီၤ, နာ်ဝဲဒၣ်ယွၤအတၢ်စံးပာ်သ့ၣ်တဖၣ်, လၢကစၢ်ယွၤန့ၣ် ကကျဲၤတၢ်တခါခါလီၤ. အဂ့ၢ်ဒ်လဲၣ်န့ၣ်, လၢဝံယၡါယၤပာ်ဖျါဝဲဒၣ်, ဖိသၣ်တဂၤကဟဲအိၣ်ဖျဲၣ်ထီၣ်, တၢ်ကကိးအမံၤ, တၢ်လီၤလး, ပှၤကူၣ်လိာ်တဂၤ, တၢ်ဆူၣ်ကစၢ်, အစိၤစိၤအဃၣ်ဃၣ်အပၢ်, တၢ်ဃူတၢ်ဖိးပဒိၣ်ဖးဒိၣ် ဒီးကအိၣ်ဝဲသ့ၣ်ညါဝဲ, ဒီးကစၢ်ယွၤန့ၣ်တဲစ့ၢ်ကီးဝဲဒၣ်လၢ တၢ်ကကတဲာ်ကတီၤန့ၢ်ပှၤ အပှၤဂီၢ်မုၢ်အပှၤဃုထၢလၢ တၢ်ကပီၤတဖျၢၣ် လၢကဟဲစိာ်န့ၢ်ပှၤတၢ်ကပီၤန့ၣ်လီၤ. အဃိသတးဒီး လၢမုၢ်ကၢၢ်အနံၣ် 400 အတီၢ်ပူၤ, ဝံမၤလကံဒီးက စၢ်ယွၤအကလူး ဟဲကတိၤတၢ် လၢစီၤယိၤဟၣ်အတၢ်အိၣ်ဖျဲၣ်အဂ့ၢ်န့ၣ် အဆၢကတီၢ်န့ၣ် ကိးဝဲလၢတၢ်အိၣ်ဘှံးအိၣ်ဘှီး လၢတၢ်ခံးတၢ်နၤအဆၢကတီၢ်လီၤ. ဘၣ်ဆၣ်သနာ်က့န့ၣ် မ့ၢ်ကပတဲပှၤအိၣ်အကလုာ်ကလုာ်လၢအဆိကမိၣ်တၢ်, ဒီးတနီၤအကျါန့ၣ် အဝဲသ့ၣ်နာ်ဝဲဒၣ်လၢ ယွၤန့ၣ် တအိၣ်ဘှီးဘၣ်, ယွၤန့ၣ်ကမၤတၢ်လီၤ. ဒ်ဝံယၡါယၤတဲ တၢ်သုးမုၢ်ဂီၢ်မုၢ်အယွၤအသးဆူၣ်ကမၤတၢ်လီၤ. ကစၢ်ယွၤန့ၣ်ကကျဲတၢ်တခါခါလီၤ. ကအိၣ်ဘှံးအိၣ်ဘှီး တအိၣ်ဘှံးအိၣ်ဘှီးဘၣ်. အဃိသတးဒီး နာ်ဝဲဒၣ်, ပှၤအိၣ်ဒ်န့ၣ်တနီၤနာ်ဝဲဒၣ်လီၤ. နာ်ဝဲဒ်လဲၣ်န့ၣ် ပသ့ၣ်ညါလၢကစၢ်ယွၤန့ၣ် အဝဲဒၣ်ထီဘိတဘိယူၢ်ဃီန့ၣ် မ့ၢ်ကစၢ်ယွၤလၢအမၤတၢ်, ဒ်ကစၢ်ယ့ၣ်ၡူးခရံာ်တဲဝဲဒၣ်, ယပၢ်မၤတၢ်တုၤခဲကနံၣ်အံၤဒီးယမၤယဲလီၤ. ယွၤန့ၣ်အဲၣ်ပှၤဟီၣ်ခိၣ်ဖိ, ကစၢ်လၢအတ့လီၤမူခိၣ်ဟီၣ်ခိၣ် တ့လီၤတၢ်ခဲလၢာ်ဝံၤန့ၣ် အဝဲမၤတၢ်ထီဘိလီၤ. အဃိသတးဒီး လၢမ့ၢ်ကအနံၣ် 400 အပူၤန့ၣ် အတၢ်အဲၣ်အိၣ်ဝဲ, အတၢ်ဖံးတၢ်မၤအိၣ်ဝဲ, တလီၤတူာ်လီၤကာ်ဘၣ်, ကကျဲၤတၢ်တမံၤမံၤလီၤန့ၣ် ပှၤအိၣ်ဝဲဒ်န့ၣ်နာ်ဝဲဒၣ်လီၤ. အဃိသတးဒီး လၢမ့ၢ်ကဝံမၤလကံဒီး ယွၤအကလူးဟဲကတိၤတၢ်လၢ စီၤယိၤဟၣ်ကအိၣ်ဖျဲၣ်ထီၣ်အဂ့ၢ်အဘၢၣ်စၢၤန့ၣ် နာ်ဝဲဒၣ်လၢ ယွၤကမၤတၢ်သပှၢ်ကတၢၢ် လၢအဟီၣ်ခိၣ်ဖိလၢအအဲၣ်ဝဲ, ဒီးကမၤတၢ်အဒိၣ်အမုၢ်လီၤန့ၣ် နာ်ဝဲဒ်န့ၣ်စ့ၢ်ကီးလီၤ. အဃိသတးဒီးတနံၤညါအံၤစ့ၢ်ကီး ပဝဲ လၢမုၢ်မဆါတနံၤအံၤ ပထံပကီၢ် ပလီၢ်ပကျဲ အါဒံအါဂၤန့ၣ် လီၤဂာ်ဒ်သိးမ့ၢ်ကပတဲ Dark Age တၢ်ခံး, ဒီးလၢပအိၣ်ဖဲအံၤလီၤဆီဆီန့ၣ် မၤသးဒ်သိးတၢ်အိၣ်ဘှံးအိၣ်ဘှီး ဒီးတၢ်ခံးလီၤ. ဘၣ်ဆၣ်သနာ်က့န့ၣ် မ့ၢ်က ထါစံးထီၣ်ပတြၢၤ 139 န့ၣ် တဲဝဲဒၣ်လၢ ယမ့ၢ်စံးဒဲး, မ့ၢ်မးတၢ်ခံးကမၤဘံၣ်မၤဘၢယၤဒီး မုၢ်နၤကဲထီၣ်တၢ်ကပီၤဝးတရံးယၤလီၤ. တၢ်ခံးလၢနမဲာ်ညါန့ၣ် တခံးဘၣ်ဝဲဘၣ်, ဒီးမုၢ်နၤကပီၤထီၣ်ဒ်မုၢ်ဆါအသိးလီၤ. တၢ်ခံးမၤအသးဒီးနၤဒ်တၢ်ကပီၤအသိးလီၤ. အဃိသတးဒီးယွၤန့ၣ်မ့ၢ်တၢ်ကပီၤအကစၢ်လီၤ. အဃိသတးဒီး တနံၤညါအံၤစ့ၢ်ကီး လၢမုၢ်ဂီၤနၣ်ရံၣ်အံၤ ပဝဲလၢအဘူၣ်သကိးဘါသကိးတၢ်သ့ၣ်တဖၣ်န့ၣ် လၢတၢ်ဖံးအီၣ်မၤအီၣ် လၢထံဂ့ၢ်ကီၢ်ဂ့ၢ် လၢတၢ်အိၣ်တၢ်ဆိး လၢတၢ်မၤအသး လၢတၢ်ကွၢ်ဆၢၣ်မဲာ်ပဝဲပူၤ တၢ်ဝံဃၢတကးဒံးဘၣ် မၤအသးဒ်သိးတၢ်ခံးအိၣ်ဝးတရံးပှၤလီၤ. ဘၣ်ဆၣ်ယွၤအကလုၢ်ကထါအၢၣ်လီၤပှၤ, တၢ်ခံးမ့ၢ်အိၣ်ဘၣ်ဆၣ်သနာ်က့ ယွၤကတဲာ်ကတီၤတၢ်ကပီၤလီၤ. ဖဲအဲၤကူပတူးအဟံၣ်သ့ၣ်တဖၣ် ခံးဝဲဒၣ် 3 သီအတီၢ်ပူၤန့ၣ် လံာ်စီဆှံတဲပှၤဧ့ၤဘြံၤဖိ ပှၤအံၣ်စရ့လးဖိအဟံၣ်သ့ၣ်တဖၣ်န့ၣ် အိၣ်ဝဲဒၣ်ဒီးတၢ်ကပီၤလီၤ. အဃိသတးဒီး တၢ်ကပီၤန့ၣ် မ့ၢ်တၢ်အကါဒိၣ် ဖဲပကွၢ်ဆၢၣ်မဲာ်တၢ်ခံးတၢ်နၤ တၢ်ကတံာ်ကတူ တၢ်ဘံဘူစးဃာ် တၢ်သဘံၣ်ဘုၣ်အဆၢကတီၢ်ဒၣ်လဲာ် ကစၢ်ယွၤလၢအကတဲာ်ကတီၤတၢ်လၢအတၢ်အိၣ်ဖျဲၣ် လၢကဟဲလီၤလၢဟီၣ်ခိၣ်ချၢဝဲအံၤန့ၣ် မ့ၢ်ကစၢ်လၢဟဲစိာ်န့ၢ်ပှၤတၢ်ကပီၤန့ၣ်လီၤ. အဃိသတးဒီး တနံၤညါအံၤ ပကမၤလိသကိးလၢယဖးထီၣ် လံာ်စီဆှံပာ်ဖျါဝဲဒၣ် တၢ်ကပီၤအဂ့ၢ်န့ၣ်လီၤ. တၢ်ကွဲးဖိတတီၤတဲဝဲဒၣ်, ဖဲတၢ်ခံးတၢ်နၤအိၣ်လၢနဒၢး, တၢ်ခံးတၢ်နၤဘၣ်သဂၢၢ်နၤအခါန့ၣ် တဘၣ်ဆိၣ်အၢတၢ်ခံးတၢ်နၤတဂ့ၤ. မ့မ့ၢ်တခီ ဒွဲၣ်ကပီၤဒီးမ့ၣ်အူဒၢပနဲတၢၣ်န့ၣ်တက့ၢ်. ဒွဲၣ်ကပီၤဒီးမ့ၣ်အူဒၢပနဲတၢၣ်တက့ၢ်. တနံၤညါအံၤ လၢပတၢ်ကွၢ်ဆၢၣ်မဲာ် တၢ်ခံးအကလုာ်ကလုာ်အပူၤန့ၣ် ကစၢ်သးဘိယ့ၣ်ၡူးခရံာ် လၢဟဲစိာ်န့ၢ်ပှၤတၢ်ကပီၤန့ၣ် ပကဒွဲၣ်ကပီၤဒီးပနဲတၢၣ်ဖိယဲၢ်ဘိ လၢမုၢ်ဂီၤနၣ်ရံၣ်အံၤန့ၣ်လီၤ. ပကဒွဲၣ်ကပီၤဒီးပနဲတၢၣ်တၢတဘိန့ၣ် ပကိးဝဲဒၣ်လၢ Candle of Love န့ၣ်လီၤ. တၢ်အဲၣ်တၢ်ကွံအပနဲတၢၣ်န့ၣ်လီၤ. ကစၢ်သးဘိယ့ၣ်ၡူးခရံာ် ဖဲအဝဲဒၣ်ဟဲလီၤလၢဟီၣ်ခိၣ်ချၢန့ၣ် ဟဲစိာ်န့ၢ်ပှၤတၢ်အဲၣ်လီၤ. ဒီးလံာ်ယိၤဟၣ် 3:16 န့ၣ် ပာ်ဖျါန့ၢ်ပှၤလၢ ယွၤအဲၣ်ဟီၣ်ခိၣ်ဖိ, အဲၣ်တုၤဒၣ်လဲာ် အဟ့ၣ်လီၤအဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် သုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤန့ၣ် အဲၣ်ပှၤလီၤ. မ့မ့ၢ်လၢ 1 ယိၤဟၣ် အဆၢဒိၣ် 4 အဆၢဖိ 8 ဒီး 9 န့ၣ်တဲဒၣ်, ပှၤလၢတအိၣ်ဒီးတၢ်အဲၣ်န့ၣ် တသ့ၣ်ညါဘၣ်ယွၤဘၣ်. အဂ့ၢ်ဒ်အံၤ, ယွၤမ့ၢ်တၢ်အဲၣ်တၢ်ကွံလီၤ. အဃိသတးတနံၤညါအံၤ လၢတၢ်ခံးတၢ်နၤအဆၢကတီၢ်န့ၣ် ပကဒွဲၣ်ဒီးပနဲတၢၣ်တၢတဘိလၢအမ့ၢ်ဝဲဒၣ် Candle of Love, တၢ်အဲၣ်အပနဲတၢၣ်န့ၣ်လီၤ. အဃိသတးဒီး ပှၤကွဲးတၢ်သးဝံၣ်တဖၣ်အတၢ်သးဝံၣ်ဒ်တဲဒၣ်, ထံအါမၤလီၤပံာ်တၢ်အဲၣ်တန့ၢ်ဘၣ်, ထံဒိၣ်မၤလီၤပံာ်တၢ်အဲၣ်တန့ၢ်ဘၣ်, မ့ၣ်အူဒီးမၤလီၤပံာ်တၢ်အဲၣ်တန့ၢ်ဘၣ်. ဝံယၡါယၤတဲဒၣ်, တုၤနခီဂာ်ထံဒီးယကအိၣ်ဒီးနၤ, ထံမိၢ်ပှၢ်ဒီးတလုၢ်ဘၢနၤဘၣ်, တုၤနခီဂာ်မ့ၣ်အူဒီးမ့ၢ်လၢ်တကိၢ်ဃံးကိၢ်ဃိာ်ဘၣ်နၤဘၣ်. အဝဲအံၤတၢ်အဲၣ်လၢအအိၣ်လၢမ့ၣ်အူပူၤ, ထံမိၢ်ပှၢ်ပူၤ, ထံပူၤ, ဒီးတၢ်အဲၣ်လၢအအိၣ်လၢထံဒိၣ်သ့ၣ်တဖၣ်အကျါ, တၢ်အဲၣ်လၢအအိၣ်လၢမ့ၣ်အူကဖးသ့ၣ်တဖၣ်အကျါ, လၢတၢ်ကွၢ်ဆၢၣ်မဲာ်အပူၤဒၣ်လဲာ် တၢ်အဲၣ်အိၣ်လီၤ. အဃိသတးဒီး ယွၤအတၢ်အဲၣ်အိၣ်အဃိသတးဒီး တနံၤညါအံၤ လၢတၢ်မၤအသးအကလုာ်ကလုာ်အပူၤန့ၣ် ယွၤအတၢ်အဲၣ်န့ၣ်အိၣ်ဝဲဒၣ်ထီဘိ တအိၣ်တဒၢလၢအဖိအလံၤအဂီၢ်အဃိသတးဒီး ပကဒွဲၣ်ကပီၤဒီးတနံၤညါအံၤ လၢအမ့ၢ်ဝဲဒၣ် တၢ်အဲၣ်အပနဲတၢၣ် လၢကစၢ်ယ့ၣ်ၡူးခရံာ်ဟဲစိာ်န့ၢ်ပှၤ Candle of Love န့ၣ်တက့ၢ်. ပနဲတၢၣ်ခံဘိတဘိ မ့ၢ်ဝဲဒၣ် Candle of Light န့ၣ်လီၤ. တၢ်ကပီၤအပနဲတၢၣ်လီၤ. မ့ၢ်က လံာ်စီဆှံလၢယဖးဖျါန့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ်, ယဲဒၣ်ယမ့ၢ်ဟီၣ်ခိၣ်အကပီၤလီၤ. ပှၤလၢအပိာ်ယခံတဖၣ်န့ၣ် တဟးဘၣ်လၢတၢ်ခံးကျါဘၣ်, ဒီးကန့ၢ်ဘၣ်တၢ်မူအတၢ်ကပီၤလီၤ တဲဝဲဒၣ်. အဃိသတးဒီး ကစၢ်ယ့ၣ်ၡူးခရံာ်လၢဟဲစိာ်န့ၢ်ပှၤတၢ်ကပီၤ, ဒီးအဝဲတဲဝဲဒၣ် ယမ့ၢ်တၢ်ကပီၤလၢဟဲလီၤဆူဟီၣ်ခိၣ်ချၢ, ဒီးယမ့ၢ်ပှၤလၢဟဲစိာ်တၢ်ကပီၤလၢဟီၣ်ခိၣ်ချၢလီၤ. တနံၤညါအံၤစ့ၢ်ကီး ပကဒွဲၣ်ကပီၤဒီး ပနဲတၢၣ်ခံဘိတဘိလၢအမ့ၢ်ဝဲဒၣ် Candle of Light လၢကစၢ်ယ့ၣ်ၡူးခရံာ်ဟ့ၣ်ပှၤတၢ်ကပီၤ, ဒီးပဝဲလၢအဒိးန့ၢ်တၢ်ကပီၤန့ၣ် အဝဲတဲပှၤ, သုဝဲသ့ၣ်သုမ့ၢ်ဟီၣ်ခိၣ်အကပီၤလီၤ. ပကကပီၤထီၣ်သကိးလၢဟီၣ်ခိၣ်ချၢန့ၣ်တက့ၢ်. ဝံယၡါယၤဒုးတဲဆိပာ်ဝဲဒၣ်, ယကဟဲစိာ်န့ၢ်သု, ယကဟ့ၣ်လီၤသုတၢ်ကပီၤတဖျၢၣ်, ဒီးပှၤကထံၣ်ဘၣ်တၢ်ကပီၤ, တၢ်ကပီၤလၢအဟဲန့ၣ် ကမ့ၢ်တၢ်ကပီၤလၢအုၣ်က့ၤခီၣ်က့ၤပှၤဂီၢ်မုၢ်လီၤ. တနံၤညါအံၤ မ်ပကဒိးန့ၢ်ဘၣ်တၢ်ကပီၤဒီး ဒွဲၣ်ဒီးတၢ်ကပီၤအမ့ၣ်အူဒၢ ကိးဒံကိးဂၤဒဲးန့ၣ်တက့ၢ်. ပကဒွဲၣ်သကိးပနဲတၢၣ်သၢဘိတဘိ လၢအမ့ၢ်ဝဲဒၣ် Candle of Hope န့ၣ်လီၤ. တၢ်မုၢ်လၢ်, ပမ့ၢ်အိၣ်တမံၤမံၤန့ၣ် ပှၤတဲတၢ်မုၢ်လၢ်တအိၣ်လၢၤဘၣ်. လၢတၢ်ဆါဟံၣ်န့ၣ် ပှၤမ့ၢ်တဲတၢ်မုၢ်လၢ်တအိၣ်လၢၤဘၣ်ဒီး မၤသးဒ်သိး ပစုလီၤဘှါခီၣ်လီၤဘှါဒီး ပသးလီၤဘှါစ့ၢ်ကီးလီၤ. ဘၣ်ဆၣ်သနာ်က့န့ၣ် ဖဲတၢ်မၤအသးဝးဝးဝ့ၤဝ့ၤ လၢအကပိာ်ကပၤဖဲဝံယၡါယၤအစိၤန့ၣ် ဝံယၡါယၤတဲဘၣ်ပှၤဂီၢ်မုၢ် စးလၢဝံယၡါယၤ 40 အဆၢဖိ 29 ပမ့ၢ်ဖးဆူညါန့ၣ် တဲဝဲလဲၣ်, ပှၤလၢအလီၤဘှါန့ၣ် ယွၤဟ့ၣ်ဝဲလၢအဂံၢ်အဘါလီၤ. ဒီးပှၤလၢအဂံၢ်အဘါတအိၣ်ဘၣ်န့ၣ် ဒုးဆူၣ်ထီၣ်ဝဲအဂံၢ်အဘါလီၤ. ပှၤဖိသၣ်ခွါန့ၣ် ကလီၤဘှါဒီးတၢ်ကဘှံးအသး, ပှၤဃုထၢဖိန့ၣ် အဂံၢ်အဘါကစၢ်လီၤကစၢ်လီၤဝဲလီၤ. မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်အဘါကဆူၣ်ထီၣ်, ကယူၢ်ထီၣ်ဒ်ဆ့ဒ်လံာ်အိၣ်တြီၤအသိး ကဃ့ၢ်ဝဲဒီးတၢ်တဝံၣ်ဘၣ်အသးဘၣ်, ကလဲၤတၢ်ဒီးတလီၤဘုၣ်လီၤတီၤဘၣ်. စီၤပီလူးတဲဝဲဒၣ် တၢ်ဆီၣ်အံၣ်ဆီၣ်ဆံးပှၤလၢတၢ်အကလုာ်ကလုာ်ဘၣ်ဆၣ်သနာ်က့ ပတၢ်နာ်ဒီးပတၢ်မုၢ်လၢ်န့ၣ် တဟါမၢ်ဘၣ်တဲဝဲဒၣ်. အဃိသတးဒီး တနံၤညါအံၤ ပကဒွဲၣ်ကပီၤဒီးတၢ်မုၢ်လၢ်အပနဲတၢၣ် လၢတၢ်ကွၢ်ဆၢၣ်မဲာ်အပူၤလီၤ. မုၢ်မဆါတနံၤအံၤ ပဘၣ်အိၣ်ဒ်လဲၣ်, မၤဒ်လဲၣ်, လဲၤဒ်လဲၣ်, က့ၤဒ်လဲၣ်, လီၤလီၤဆီဆီန့ၣ် လၢပအိၣ်လၢတၢ်လီၢ်ဖဲအံၤန့ၣ် ပဝဲပခံကးတံာ်ခဲလၢာ်ခဲဆ့လီၤ. ဒီးနကွၢ်တၢ်ခဲလၢာ်ခဲဆ့န့ၣ် လီၤဂာ်ဒ်သိးတၢ်မုၢ်လၢ်တအိၣ်ဘၣ်, တၢ်ဘံဘူစးဃာ် နကဘၣ်ဘှါရှဲအီၤဒ်လဲၣ် ဘှါရှဲအီၤတဘၣ်ဘၣ်. လီၤဂာ်ဒ်သိးဝံယၡါယၤအစိၤလီၤ. ဘၣ်ဆၣ်သနာ်က့န့ၣ် တနံၤညါအံၤ ယွၤလၢအဟ့ၣ်ပှၤတၢ်မုၢ်လၢ်န့ၣ် အဟဲစိာ်န့ၢ်ပှၤတၢ်မုၢ်လၢ်န့ၣ် မ့ၢ်ကစၢ်သးဘိယ့ၣ်ၡူးခရံာ်, ဒီးပကဒွဲၣ်ကပီၤဒီးသကိး တၢ်မုၢ်လၢ်အပနဲတၢၣ်လၢပကိးလၢ Candle of Hope ကိးဒံကိးဂၤဒဲးန့ၣ်တက့ၢ်. လွံၢ်ဘီတဘီ, ပကဒွဲၣ်ကပီၤဒီးသကိး တၢ်ဃူတၢ်ဖိးအပနဲတၢၣ်န့ၣ်တက့ၢ်. ပကိးလၢ Candle of Peace န့ၣ်လီၤ. ဒီးတၢ်ဃူတၢ်ဖိးစံးတၢ်န့ၣ် ကစၢ်သးဘိယ့ၣ်ၡူးခရံာ် အဝဲဒၣ်တဲတ့ၢ်အပျဲၢ်အဘီၣ်, ဒီးဟ့ၣ်တ့ၢ်ဝဲဒၣ်အမှံၤန့ၣ်, တတဲဝဲလၢ ယဟ့ၣ်တ့ၢ်သုထူတလိၤ, ယဟ့ၣ်တ့ၢ်သုစ့တလိၤ, ယဟ့ၣ်တ့ၢ်သုတၢ်ထူးတၢ်တီၤ, ယဟ့ၣ်တ့ၢ်သုတၢ်မျၢ်ထးသံ, ယဟ့ၣ်သုဟီၣ်ခိၣ်ကပံာ်ဘၣ်. တဲဝဲဒၣ် ယပာ်တ့ၢ်န့ၢ်သုအမှံၤ လၢတၢ်န့ၢ်သါလၢအမ့ၢ် ပာ်လီၤတဲာ်န့ၢ်တၢ်ဃူတၢ်ဖိးဒီးပှၤလီၤ. ဒီးတၢ်လၢတၢ်ဃူတၢ်ဖိးန့ၣ် ပဒိးန့ၢ်အီၤဒ်လဲၣ်. ဖံလံးပံးအဆၢဒိၣ် 4 အဆၢဖိ 4 ပမ့ၢ်ဖးဆူညါန့ၣ် စီၤပီလူးတဲဝဲဒၣ် လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤကစၢ်ယွၤ, လၢတၢ်ထုကဖၣ်, လၢတၢ်သကွံာ်ကညးအိၣ်ဒီးတၢ်စံးထီၣ်ပတြၢၤယွၤ, ဘိးဘၣ်သ့ၣ်ညါယွၤလၢသုတၢ်အဲၣ်ဒိး, ယွၤအတၢ်ဃူတၢ်ဖိးလၢအဒိးန့ၢ်ယိာ်န့ၢ်ကယဲၢ်ပသ့ၣ်ညါနၢ်ပၢၢ်တၢ်န့ၣ် ကပၢၤသုသူၣ်သုသးဒီးသုဆိကမိၣ်တၢ်လၢယ့ၣ်ၡူးခရံာ်အပူၤ. ယွၤအတၢ်ဃူတၢ်ဖိးလၢအဒိးန့ၢ်ယိာ်န့ၣ် အဝဲအံၤန့ၣ် သန့ၤထီၣ်အသးဖဲလဲၣ်န့ၣ် သန့ၤထီၣ်အသးလၢ ကစၢ်အိၣ်ဘူးတ့ၢ်လီၤ. ကစၢ်အိၣ်ဘူးတ့ၢ်အခီပညီမနုၤလဲၣ်, အံၣ်မၤနူၤအ့လး, ယွၤအိၣ်ဒီးပှၤလီၤ. အဃိသတးဒီး တနံၤညါအံၤ ပဝဲလၢတၢ်ကွၢ်ဆၢၣ်မဲာ်အကလုာ်ကလုာ်အပူၤန့ၣ် အံၤမၤနူၤအ့လးယွၤအိၣ်ဒီးပှၤ, ကစၢ်အိၣ်ဘူးတ့ၢ်လီၤ. စီၤပီလူးမၢပသးခုလၢဖဲအံၤန့ၣ် အဝဲအိၣ်လၢဃိာ်ပူၤ ဒီးကွဲးန့ၢ်ပှၤ လၢအဝဲဒိးန့ၢ်ဘၣ်ဝဲဒၣ် တၢ်အတၢ်ဃူတၢ်ဖိး peace of mind. အဃိသတးဒီး ပဝဲတနံၤညါအံၤ လီၤလီၤဆီဆီ ပအိၣ်လၢတၢ်လီၢ်ဖဲအံၤန့ၣ် ပကမၤန့ၢ် peace of mind အဂီၢ်န့ၣ် ကီဒိၣ်မးလီၤ. ဘၣ်မနုၤလဲၣ်န့ၣ် တၢ်သီၣ်လၢထး တၢ်သီၣ်လၢလာ် တဘျီခီၣ်ပတဲလၢပနီၢ်ခိတပျံၤတၢ်ဘၣ်ဆၣ်သနာ်က့ ပသးကနိး ဒီးပသူၣ်ကနိးပသးကနိးဒီးပပျံၤတၢ်, ဒီးခဲအံၤတက့ၢ် ပှၤဘၣ်ထဲတၢ်သူၣ်ကနိးသးကနိးတၢ်ဆူးတၢ်ဆါလီၤ. ဒီးခီဖျိလၢတၢ်ဒ်အံၤအဃိသတးန့ၣ် ပလိၣ်ဘၣ်ဝဲဒၣ် peace of mind တၢ်အတၢ်ဃူတၢ်မုာ်လီၤ. အဃိသတးဒီး တနံၤညါအံၤ ပနဲတၢၢ် 4 တၢၢ်တတၢၢ်န့ၣ် တဲပှၤလၢ တၢ်ဃူတၢ်ဖိးအပနဲတၢၢ်လီၤ. ကစၢ်သးဘိယ့ၣ်ၡူးခရံာ် ဟဲစိာ်န့ၢ်ပှၤတၢ်ဃူတၢ်ဖိး, ပာ်တ့ၢ်န့ၢ်ပှၤတၢ်န့ၢ်သါလၢတၢ်ဃူတၢ်ဖိးလီၤ. အဃိသတးဒီးတနံၤညါအံၤစ့ၢ်ကီး ယွၤအကလူးလၢအကတိၤတၢ်ဒီးပှၤကွၢ်သိ, ယွၤအကလူးလၢအကတိၤတၢ်ဒီး နီၢ်မၤရံ, ယွၤအကလူးလၢအကတိၤတၢ်ဒီး မ့ၢ်ကပတဲစီၤယိၤဟၣ်အတၢ်ကအိၣ်ဖျဲၣ်, ယွၤအကလူးလၢအကတိၤတၢ်ဒီးစီၤယိၤသး, အဝဲတဲပျံၤတၢ်တဂ့ၤ, ဒီးတၢၣ်ပီၣ်တၢၣ်ပီတၢ်လၢကစၢ်ခရံာ်အဂ့ၢ်ဝံၤဒီး ပာ်တ့ၢ်န့ၢ်ဝဲတၢ်ဖံးတၢ်မၤ, ပာ်လီၤတဲာ်စ့ၢ်ကီးန့ၢ်ဝဲဒၣ် တၢ်အတၢ်ဃူတၢ်ဖိး လၢကဘၣ်လဲၤဘၣ်က့ၤဘၣ်ဖံးဘၣ်မၤဘၣ်သုးဘၣ်ကျဲၤလၢ ကစၢ်ခရံာ်အတၢ်အိၣ်ဖျဲၣ်တဘျီညါအံၤအဂီၢ်လီၤ. တၢ်ကွၢ်ဆၢၣ်မဲာ်ကအိၣ်ဒၣ်လဲာ် အိၣ်ဒီးသးအတၢ်ဃူတၢ်ဖိးလၢ ကစၢ်ယ့ၣ်ၡူးခရံာ်အတၢ်ပၢဃာ်အဝဲသ့ၣ်န့ၣ်လီၤ. အဃိသတးတနံၤညါအံၤ ပဝဲကိးဂၤဒဲး ပကဒွဲၣ်ထီၣ်သကိး Candle of Peace န့ၣ်လီၤ. ပမုၢ်လၢ်လၢမုၢ်တနံၤ ဒ်ဝံယၡါယၤတဲဝဲအသိးလီၤ. ထွံၣ်မံကိၣ်ဆိဒီးသိဖိ, ဖိသၣ်ကဂဲၤလိာ်ကွဲလၢဂုၢ်သီအပူၤ, တၢ်စုကဝဲၤသ့ၣ်တဖၣ်ကကဲထီၣ်ထဲကနၣ် ဘၣ်တၢ်သူအီၤလၢပျီပူၤ, ဒီးတၢ်ဃူတၢ်ဖိးအကစၢၢ်ခိၣ်ယွၤကပၢတၢ်, တၢ်ဃူတၢ်ဖိးဝဲန့ၣ်န့ၣ် တၢ်မုာ်လီၤ. ဒ်တၢ်မၤအသးလၢမူခိၣ်အသိးန့ၣ် မ်တၢ်ကမၤအသးလၢအခိၣ်န့ၣ် မ့ၢ်ဝဲဒၣ် တၢ်ဃူတၢ်ဖိးအစီၤပၤ ပၢတၢ်လၢပတဲလၢ ကစၢ်ခရံာ်အမံၤအကျါတခါလၢအမ့ၢ် Prince of Peace တၢ်ဃူတၢ်ဖိးအစီၤပၤန့ၣ်လီၤ. ဒီးပနဲတၢၢ်ယဲၢ်တၢၢ်တတၢၢ်လီၤ. ပကဒွဲၣ်ထီၣ်သကိးယဲၢ်တၢၢ်တတၢၢ်န့ၣ် မ့ၢ်ဝဲဒၣ် Candle of Joy န့ၣ်လီၤ. တၢ်သးခုအပနဲတၢၢ်န့ၣ်လီၤ. တနံၤညါအံၤ ခရံာ်အိၣ်ဖျဲၣ် ပသးခုကိးဒံကိးဂၤဒဲးလီၤ. ဘၣ်မနုၤလဲၣ်, ကစၢ်သးဘိယ့ၣ်ၡူးခရံာ် ဟ့ၣ်လီၤပှၤအဖိခွါ လၢအမ့ၢ်တၢ်အုၣ်က့ၤခီၣ်က့ၤကစၢ် လၢအကပှ့ၤက့ၤပှၤ အုၣ်က့ၤခီၣ်က့ၤပှၤ ဟ့ၣ်ပှၤတၢ်မူအထူအယိာ်ဝဲအံၤန့ၣ် ပသးခုလီၤ. ဒီးတၢ်သးခုဝဲန့ၣ်န့ၣ် ပှၤပံးတန့ၢ်ဘၣ်, ပဘၣ်တဲလီၤ. အဃိသတးဒီး ပမ့ၢ်ကွၢ်လၢခရံာ်အဆၢထၢၣ်သမူထီၣ်က့ၤန့ၣ် နီၢ်မၤရံမၤကဒၤလ့ၣ်ဒီးနီၢ်မၤရံအဂၤတဂၤန့ၣ် အဝဲသ့ၣ် ခရံာ်အဆၢထၢၣ်သမူထီၣ်က့ၤအကစီၣ်န့ၣ် လၢတၢ်သူၣ်ခုသးခုပူၤရၤလီၤဝဲလီၤ. ပှၤမၤပျံၤမၤဖုးအီၤ, ဒီးပှၤဆီၣ်ပှၤတဲ ပကဟ့ၣ်သုတိၢ်ဟးတဲတဂ့ၤ, တဲလၢအပျဲၢ်အဘီၣ်အဃိတန့ၢ်ဘၣ်. တၢ်သးခုဝဲအံၤန့ၣ် ခရံာ်အဆၢထၢၣ်သမူထီၣ်က့ၤန့ၣ် ဘၣ်တဲဝဲဒၣ်လီၤ. အဃိသတးဒီး တနံၤညါအံၤစ့ၢ်ကီး ခရံာ်လၢအဟ့ၣ်ပှၤတၢ်သးခု လၢအဟဲလီၤလၢအခိၣ်ချၢ ဟ့ၣ်ပှၤတၢ်ကပီၤတၢ်အုၣ်က့ၤခီၣ်က့ၤ ဂဲၤဆၢထၢၣ်သမူထီၣ်က့ၤန့ၣ် တၢ်သးခုလီၤ. အဃိသတးဒီး joy ဝဲအံၤန့ၣ် ပာ်ဖျါန့ၢ်ပှၤလၢ Jesus ပမ့ၢ်မးန့ၣ် ခရံာ်န့ၣ် မ့ၢ်တၢ်သးခုလံ. ပမ့ၢ်မးန့ၣ် ခရံာ်န့ၣ် မ့ၢ်တၢ်သးခုလံ. ဘၣ်မနုၤလဲၣ်, မ့ၢ်က ဟဲစိာ်န့ၢ်ပှၤတၢ်အဲၣ်တၢ်ကွံ, ဟဲစိာ်န့ၢ်ပှၤတၢ်ကပီၤ, ဟဲစိာ်န့ၢ်ပှၤတၢ်မုၢ်လၢ်, ဟဲစိာ်န့ၢ်ပှၤတၢ်ဃူတၢ်ဖိး, သးခုဒိၣ်မးလီၤ. ဒ်န့ၣ်အသိး others ပမၤန့ၢ်တၢ်သးခုဒီးတဘၣ် ဘၣ်တဲစ့ၢ်ကီးပှၤဂၤလီၤ. ဒ်န့ၣ်အသိးတဝံၤဘၣ် yourself နနီၢ်ကစၢ်ဒၣ်ဝဲ နဘၣ်သးခုန့ၣ်လီၤ. အဃိသတးဒီး တဂီၤညါအံၤ လၢကစၢ်ခရံာ်အနံၤအိၣ်ဖျဲၣ်ဆၢက့ၤန့ၣ် မ့ၢ်ကပတဲလၢ တၢ်ခံးတၢ်နၤအဆၢကတီၢ် dark age တၢ်ဘှ့ၣ်တၢ်ဘှီးအဆၢကတီၢ်န့ၣ် စံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးလၢ ကစၢ်ယွၤန့ၣ် သုးကျဲၤတၢ်လၢမူခိၣ်ဝံၤဒီး ကတဲာ်ကတီၤန့ၢ်ပဝဲဟီၣ်ခိၣ်ဖိသ့ၣ်တဖၣ် လၢအမ့ၢ်ဖိသၣ်ယ့ၣ်ၡူးလၢဟ့ၣ်လီၤပှၤ တၢ်ကပီၤဒီးတၢ်အုၣ်က့ၤခီၣ်က့ၤအဃိသတးဒီး တနံၤညါအံၤ လၢပမ့ၢ်ဘၣ်ကွၢ်ဆၢၣ်မဲာ်တၢ်အကလုာ်ကလုာ် လီၤဂာ်ဒ်တၢ်ခံးဘၣ်ဆၣ်သနာ်က့န့ၣ် လၢကစၢ်ယွၤအမဲာ်ညါန့ၣ် တၢ်ကပီၤအိၣ်ဝဲထီဘိလီၤ. ဒီးဒ်န့ၣ်အသိးလၢတၢ်ခံးတၢ်နၤအဆၢကတီၢ်န့ၣ် တနံၤညါအံၤ ကစၢ်ယ့ၣ်ၡူးခရံာ်လၢစိာ်ထီၣ်န့ၢ်ပှၤ ပကဒွဲၣ်ထီၣ်သကိးပနဲတၢၢ်, ပဝဲလၢအပနဲတၢၢ်အိၣ်လၢဟံၣ်လၢဃီမ့ၢ်ဂ့ၤ လၢသရိာ်စိမိမ့ၢ်ဂ့ၤ ပကဒွဲၣ်ထီၣ်သကိး Candle of Love တၢ်အဲၣ်အပနဲတၢၢ်, Candle of Peace တၢ်ဃူတၢ်ဖိးအပနဲတၢၢ်, Candle of Life တၢ်ကပီၤအပနဲတၢၢ်, Candle of Hope တၢ်မုၢ်လၢ်အပနဲတၢၢ်, Candle of Joy ပကဒွဲၣ်ကပီၤထီၣ်သကိးဝံၤဒီး ပပနဲတၢၢ်ဖးဒိၣ်တဘိမ့ၢ်အိၣ်န့ၣ် လၢအခၢၣ်သးန့ၣ် ပကမၤဝါဝါဖိ, ဒီးအခၢၣ်သးတဘိန့ၣ် ပကပာ်အီၤလၢအမ့ၢ် Candle of Christ လၢကစၢ်ခရံာ်လၢအစိာ်န့ၢ်ပှၤတၢ်အဲၣ်, ကစၢ်ခရံာ်လၢအစိာ်န့ၢ်ပှၤတၢ်ကပီၤ, ကစၢ်ခရံာ်လၢအစိာ်န့ၢ်ပှၤတၢ်မုၢ်လၢ်, ကစၢ်ခရံာ်လၢအစိာ်န့ၢ်ပှၤတၢ်ဃူတၢ်ဖိး, ကစၢ်ခရံာ်လၢအစိာ်န့ၢ်ပှၤတၢ်သးခုန့ၣ်, မ်ပကစံးထီၣ်ပတြၢၤသကိးအီၤဒီး မူဒံးလၢတၢ်နာ်တၢ်မုၢ်လၢ် တၢ်သူၣ်ခုသးခုအလၢအပှဲၤဒီး လဲၤဒံးတၢ်လၢမုၢ်နံၤမုၢ်သီ လၢကစၢ်ယွၤဟ့ၣ်ပှၤတၢ်ဂံၢ်တၢ်ဘါအပူၤန့ၣ် မ့ၢ်ပတၢ်အိၣ်သကိးလီၤပသးလၢကစၢ်ယွၤအကလုၢ်ကထါလီၤ. မ်ယွၤဆိၣ်ဂ့ၤအကလုၢ်ကထါဒီးဆိၣ်ဂ့ၤပှၤကိးဒံကိးဂၤဒဲးတက့ၢ်. တၢ်ဘျုး တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပဝဲသရၣ်ဒိၣ် ဒိၣ်နီၢ်မးလၢတနံၤညါအံၤ ဟ့ၣ်ခီဟ့ၣ်နီၤဒီး အိၣ်သကိးပှၤ ဒုးသ့ၣ်နီၣ်ထီၣ်က့ၤပှၤလၢယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အဃိန့ၣ်လီၤ. ဒီးခဲအံၤဒုန့ၣ် ပကလဲၤလၢတၢ်ထုကဖၣ်အဆၢကတီၢ်လီၤ. မုၢ်တဂီၤအံၤ ပဝဲသရၣ်စၣ်စံ အဝဲဒၣ်က ဃ့ဘါထုကဖၣ်တၢ်န့ၣ်လီၤ. ဒီးတနံၤညါအံၤ ပစံးဘျုးကစၢ်ယွၤဒိၣ်နီၢ်မး, ဒီးပကသ့ၣ်နီၣ်ဘါထုကဖၣ်, ဒီးဆၢဂ့ၤဆၢဝါစ့ၢ်ကီး ပဒီပုၢ်ဝဲၢ်တံၤသကိးပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ပှၤလၢချုးန့ၢ်နံၣ်သးခုသ့ၣ်တဖၣ်, ဖိခွါ စီၤကီၢ်ဒိၣ်စ့ တနံၤညါအံၤ ချုးန့ၢ်နံၣ်အိၣ်ဖျဲၣ်ဆၢက့ၤ ပသ့ၣ်နီၣ်လၢတၢ်ထုကဖၣ်, ဒီးဒ်န့ၣ်အသိး ပဒီပုၢ်ဝဲၢ်တံၤသကိး, ဒီးပှၤလၢအချုးန့ၢ်နံၣ်သးခုသ့ၣ်တဖၣ်, တၢ်တ့တၢ်ဖျီနံၣ်တၢ်စံးဘျုးသ့ၣ်တဖၣ်, ကိးဒံနီၢ်ဂၤဒဲးစ့ၢ်ကီးန့ၣ် သ့ၣ်နီၣ်ဘါထုကဖၣ်, ဒီးလီၤလီၤဆီဆီဒ်န့ၣ် တနံၤညါအံၤ လၢ မ့ၢ်ဝဲဒၣ်မုၢ်အိၣ်ဘှံးနံၤ, ဒီးဒီတနံၤညါ ပအိၣ်ဒီးတၢ်ဘူၣ်ထီၣ်ဘါထီၣ်ကစၢ်ယွၤ ဂီၤ 7 နၣ်ရံၣ်, ပအိၣ်ဒီးဂီၤတၢ်ဘါ, ပအိၣ်ဒီးပဒီပုၢ်ဝဲၢ်တဖၣ်လၢကအုၣ်သး, ဒီးမုၢ်ထူၣ်နၣ်ရံၣ် 10 ပအိၣ်ဒီးမုၢ်ထူၣ်တၢ်ဘူၣ်တၢ်ဘါ, ဒီးတနွံညါအံၤမုၢ်ထူၣ်တၢ်ဘူၣ်တၢ်ဘါ ဒ်န့ၣ်မ့ၢ်ဝဲဒၣ်တၢ်ရဲၣ်တၢ်ကျဲၤလီၤဆီ လၢပပုၢ်သရၣ်သရၣ်မုၣ်လၢဟဲလီၤတၢ်သိၣ်လိ လၢပခရံာ်တၢ်အိၣ်ဖှိၣ် အဝဲသ့ၣ်ကဟံးန့ၢ်တၢ်ဆၢကတီၢ်ကတီခိၣ်ရိၣ်မဲ အဃိဒီးပကွဲမုာ်ဘၣ် ဒီပုၢ်ဝဲၢ်မိၢ်ပၢ်ယွၤပှၤမုၣ်ကိးဂၤဒဲး လၢသကိးဘါသကိးတၢ်အဂီၢ်စ့ၢ်ကီးန့ၣ်လီၤ. ဟါခီ 4 နၣ်ရံၣ်ပအိၣ်ဒီး ဟါသူၣ်ဘီၣ်သးစၢ်အတၢ်ဘူၣ်တၢ်ဘါ အဃိန့ၣ်ဒီးပသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါစ့ၢ်ကီးန့ၣ်တက့ၢ်. ဒီးတၢ်ထုကဖၣ်အဂ့ၢ်အွၤသ့ၣ်တဖၣ် လၢပသ့ၣ်နီၣ်ဘါထုကဖၣ် ဒီးပဝဲကိးဂၤဒဲးစ့ၢ်ကီး ပဘါထုကဖၣ်ဆၢဂ့ၤဆၢဝါ မ့ၢ်ဝဲဒၣ်ပဒီပုၢ်ဒီဝဲၢ် ဒီးပဒီပတံၤသကိးသ့ၣ်တဖၣ် လၢဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဒုးတၢ်ယၤ ဒီးပနၢ်ဟူဘၣ်လၢ ပလၢၢ်ဒိၣ်ကီၢ်ဆၣ် လၢတခီ လၢန့ၣ်တခီန့ၣ်ဒီး တၢ်ဒုးဆူၣ်ထီၣ် ဒီးတၢ်ဘၣ်ဒိဘၣ်ထံးစ့ၢ်ကီးအါအဃိသတးန့ၣ်ဒီး ပသ့ၣ်နီၣ်ဘါထုကဖၣ် ဒူဖိသဝီဖိ ဒီးပဒီပုၢ်ဒီဝဲၢ် လၢဘၣ်ဃ့ ဒီးဘၣ်သုးလီၢ်သုးကျဲသ့ၣ်တဖၣ်အဂီၢ်, ဒီးပထံပကီၢ်အံၤ တၢ်ဃူတၢ်ဖိး တၢ်မုာ်တၢ်ခုၣ်ကအိၣ်ထီၣ် ပလိၣ်ဘၣ်တၢ်ထုကဖၣ်စ့ၢ်ကီးန့ၣ်လီၤ. ဒီးအဆိကတၢၢ် တချုးလၢပလဲၤဒ်လၢတၢ်ထုကဖၣ်ဒီး ပကရူၢ်သကိး motto လၢအမ့ၢ်ဝဲဒၣ် ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, မ့ၢ်ဝံၤဒီးပကသးဝံၣ်တၢ်ထုကဖၣ် တၢ်သးဝံၣ်ထဲ နီၣ်ဂံၢ်တၢတဆၢ, ဒီးပဟ့ၣ်လီၤက့ၤတၢ်ဆၢကတီၢ် ဆူပဝဲသရၣ်စၣ်စံးအစုပူၤလၢတၢ်ထုကဖၣ်အဂီၢ်န့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါ ကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ် ဖၣ်အဆၢကတီၢ်. ပဃ့ဘါထုကဖၣ် စံးဘျုးက့ၤကစၢ်သးဘိယွၤ, ယွၤပကစၢ်ဧၢ, တၢ်ဘျုးဒိၣ်မးလီၤ. မုၢ်တနၤအံၤအတၢ်မံ ကစၢ်ပိာ်မံပှၤ, ကစၢ်တဒုးမံပှၤလၢတၢ်မံလီၤထူလီၤယိာ်ဘၣ်. မ့မ့ၢ်တခီ ကစၢ်ဒုးပၢၢ်ထီၣ်ကဒါက့ၤပှၤ လၢပကထံၣ်ဘၣ်ကဒီး ကစၢ်စုတၢ်ဘၣ်တ့ဃံလၤအသီတနံၤ, ဒီးအိၣ်မူပှဲၤဒီးတၢ်စံးထီၣ်ပတြၢၤက့ၤ ကစၢ်အဘျုးအဖှိၣ်အဃိ, ပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. ဒီးလၢဂီၤထၢၣ်သၢတၢ်ဘူၣ်တၢ်ဘါဒ်သိးအံၤဒၣ်လဲာ်, ကစၢ်ဟ့ၣ်ဒံးပှၤတၢ်ခွဲးတၢ်ယာ် လၢပကတုၤဃီၤဆူကစၢ်အတၢ်လုၢ်ဟံၣ်စီဆှံပူၤ, နၢ်ဟူဘၣ်ကစၢ်အကလုၢ်ကထါတၢ်မ့ၢ်တၢ်တီ, ခီဖျိပပၢ်သရၣ်ဒိၣ် ဘၣ်ထွဲဒီးတၢ်ကပီၤ လၢပကဘၣ်ဒွဲၣ်ထီၣ်အီၤသ့ၣ်တဖၣ်န့ၣ်လီၤ. အဃိပၢ်ဧၢ, ပစံးဘျုးနၤဒိၣ်မး လၢပအိၣ်ဒီးကစၢ်အကလုၢ်ကထါ တၢ်မ့ၢ်တၢ်တီလၢမုၢ်တဂီၤအံၤ, ခီဖျိပပၢ်သရၣ်ဒိၣ် တၢ်လုၢ်အီၣ်လုၢ်အီပှၤအဃိန့ၣ်လီၤ. မ်ပၢ်ယွၤအမံၤဘၣ်တၢ်စံးထီၣ်ပတြၢၤဒီးတၢ်ပာ်လၤပာ်ကပီၤအီၤအစိၤစိၤအဃၣ်ဃၣ်တက့ၢ်. ပစံးဘျုးပၢ်ယွၤဒိၣ်မး လၢ 2023 ပသးသမူအတၢ်လဲၤခီဖျိ ပဝဲတနီၤဒုဒီး ပလဲၤခီဖျိအီၤ ကအိၣ်ဒီးတၢ်အမုာ်အခုၣ်လီၤ. ဒီးပဝဲတနီၤဒုဒီးတၢ်အမုာ်ကအိၣ်, တၢ်ကီတၢ်ခဲကအိၣ်လီၤ. ပဝဲတနီၤဒုဒီးပဘၣ်လဲၤခီဖျိ တုၤဒၣ်လဲာ်လၢမဲာ်ထံမဲာ်နိအကျါ လၢတၢ်လီၤမုၢ်လီၤမၢ်ဒၣ်လဲာ်န့ၣ်လီၤ. ဘၣ်ဆၣ်ပၢ်ဧၢ, နဘျုးနဖှိၣ်သ့ၣ်တဖၣ်တလဲၤသဒၣ်ပှၤဘၣ်. တၢ်အလွဲၢ်မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့, ပအိၣ်ဒီးကစၢ်အကလုၢ်ကထါ လၢအဟ့ၣ်ဂံၢ်ဟ့ၣ်ဘါပှၤထီဘိ, လၢအစံးဘၣ်ပှၤကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤ တုၤတၢ်အစိၤကတၢၢ်လီၤ. အဝဲမ့ၢ်ပကစၢ် လၢအအိၣ်ဒီးတၢ်အၢၣ်လီၤလၢလၢပှဲၤပှဲၤ လၢပဝဲဖိလၢအစူၢ်က့ၤနာ်က့ၤအီၤသ့ၣ်တဖၣ်အဂီၢ်အဃိပၢ်ဧၢ, တၢ်ဘျုးဒိၣ်မး လၢနမ့ၢ်ကစၢ်လၢအိၣ်ဒီးပှၤ, ဆိၣ်ဂ့ၤပှၤ, လုၢ်အီၣ်လုၢ်အီပှၤ, ဒုးကူဒုးသိးပှၤ, ဟ့ၣ်ဂံၢ်ဟ့ၣ်ဘါပှၤအဃိန့ၣ်လီၤ. မ့မ့ၢ်လၢပတၢ်သ့ၣ်ညါ ဒီးပဂံၢ်ပဘါန့ၣ်ဒီး ပလဲၤခီဖျိတန့ၢ်တသ့လ့ၤတက့ၢ်ဘၣ်. ခီဖျိပၢ်ယွၤအတၢ်အဲၣ်ဒီးအတၢ်ကဟုကယာ်ပှၤ စိာ်ဆှၢပှၤအဃိ, 2023 အံၤ စးထီၣ်လၢမုၢ်တနံၤလၢပယီၢ်လီၤအီၤန့ၣ်ဒီး ကစၢ်ဆှၢပှၤ, ကစၢ်ဒုးထွဲပခီၣ်အတၢ်ထွဲသ့ၣ်တဖၣ်, ပမ့ၢ်ဘၣ်လဲၤခီဖျိတၢ်အလွဲၢ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး, ပတုၤဃီၤဆူလါ 12 လါ 3 သီ 1 သီ ပှဲၤဒီးကစၢ်အဘျုးအဖှိၣ် တၢ်ဆိၣ်ဂ့ၤဆိၣ်ဝါ, ဒီးမ့ၢ်စ့ၢ်ကီးလါတလါလၢ ပအဲၣ်အီၤဒိၣ်မး, ဒီးမ့ၢ်လါတလါလၢဟီၣ်ခိၣ်ဖိသ့ၣ်တဖၣ်သးခုဝဲ, တမ့ၢ်ထဲပှၤစူၢ်က့ၤနာ်က့ၤကစၢ်ဘၣ်. ပှၤလၢအတသ့ၣ်ညါဒံးကစၢ်ဒၣ်လဲာ် သ့ၣ်ညါဝဲလါတလါအံၤလၢအမ့ၢ်ပကစၢ်သးဘိယ့ၣ်ၡူးခရံာ်အတၢ်အိၣ်ဖျဲၣ်ဆၢက့ၤအလါ, ဒီးမ့ၢ်လါလၢအသးခု, လါသးခု, လါလၢပှဲၤဒီးတၢ်သးဖှံ, လါလၢအဆၢန့ၣ်လီၤ. အဃိပၢ်ဧၢ, ပစံးဘျုးနၤလၢနဒုးတုၤအိၣ်ကဒီးပှၤ, နဒုးချုးန့ၢ်ကဒီးပှၤ, လါလုၢ်ဒိၣ်ပှ့ၤဒိၣ်အသီကဒီးတလါလၢနံၣ်ကတၢၢ်အလါဒ်သိးအံၤအဃိ ပၢ်တၢ်ဘျုးဒိၣ်မးလီၤ. မ်နမံၤဘၣ်တၢ်စံးထီၣ်ပတြၢၤ ဒီးတၢ်ပာ်လၤပာ်ကပီၤအစိၤစိၤဃၣ်ဃၣ်တက့ၢ်. ဆိပျၢ်သးကညီၤပှၤလၢကမ့ၢ်ပတၢ်ဂံၢ်စၢ်ဘါစၢ်, တၢ်ဒဲးတူၢ်တၢ်ဒဲးဘးသ့ၣ်တဖၣ်ဒီး တူၢ်လိာ်ပတၢ်ထုကဖၣ်အသီန့ၣ်တက့ၢ်. ပၢ်ဧၢ, ဆိပအဲၣ်ဒိးဃ့သကွံာ်ကညးထီၣ်တၢ် လၢကစၢ်အအိၣ်ခီဖျိ ပဖိပလံၤ ပဒီပုၢ်ဒီဝဲၢ် ပမိၢ်ပၢ်သ့ၣ်တဖၣ်လၢအချုးန့ၢ် နံၣ်အိၣ်ဖျဲၣ် နံၣ်သးခု လၢတလါအံၤသ့ၣ်တဖၣ်န့ၣ်လီၤ. ပဘါထုကဖၣ်ဆၢဂ့ၤဆၢဝါက့ၤ ပှၤလၢအချုးန့ၢ်နံၣ်သးခုလၢအမ့ၢ်တၢ်ဖျီအနံၣ်သးခု တနံၣ်ဘၣ်တနံၣ်လၢကစၢ်ဆှၢအီၤ, ဒီးတုၤဃီၤလၢတလါအံၤ လၢအနံၣ်သးခုအလါသးခုဒ်သိးအံၤန့ၣ်ဒီး ပၢ်ဧၢ, နကဆိၣ်ဂ့ၤဘၣ်အီၤ, ဟ့ၣ်ဒံးအီၤတၢ်ဂံၢ်တၢ်ဘါ ကသးခုဘၣ်ဒံးဝဲဒီး ကပလၢၢ်အါထီၣ်ဘၣ်ဒံးကစၢ်အတၢ်အဲၣ် ကစၢ်အတၢ်ဆှၢအီၤ, ဒီးမူအါထီၣ်လၢကစၢ်အဂီၢ်ဒီး ဘါထုကဖၣ်ဆၢဂ့ၤဆၢဝါက့ၤ ပှၤလၢချုးန့ၢ်နံၣ်သးခု လၢအမ့ၢ်ဝဲဒၣ်တၢ်တ့တၢ်ဖျီနံၣ်သးခုသ့ၣ်တဖၣ်တဂၤဒီးကိးဂၤဒဲးစ့ၢ်ကီးန့ၣ်လီၤ. ဒ်န့ၣ်အသိးပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢတလါအံၤ, စးထီၣ်လၢပမိၢ်ပၢ်ခိၣ်နၢ်သရၣ်သမါမ့ၢ်ဂ့ၤ, ဃုာ်ဒီးပဒီပုၢ်ဒီဝဲၢ် ဃုာ်ဒီးပဖိဆံးသ့ၣ်တဖၣ်မ့ၢ်ဂ့ၤ, အဝဲသ့ၣ်တဖၣ် ကသးခုဘၣ်လၢချုးန့ၢ်ဘၣ်က့ၤ နံၣ်အိၣ်ဖျဲၣ်ဆၢက့ၤလၢလါတလါအံၤ တဂၤဒီးကိးဂၤဒဲးအဂီၢ် ဘါထုကဖၣ်ဆၢဂ့ၤဆၢဝါက့ၤန့ၣ်လီၤ. လီၤလီၤဆီဆီတနံၤအံၤ ပအိၣ်ဒီးပဖိခွါကီၢ်ဒိၣ်စ့ လၢအချုးန့ၢ် အနံၣ်အိၣ်ဖျဲၣ်ဆၢက့ၤခံဝီတဝီ ပှဲၤဒီးတၢ်သးခု ပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့အဃိ ပၢ်တၢ်ဘျုးဒိၣ်မးလီၤ. ဆိၣ်ဂ့ၤက့ၤဖိတဂၤအံၤအတၢ်ဒိၣ်ထီၣ် ကဒိၣ်ထီၣ်လၢနီၢ်ခိ ဒိၣ်ထီၣ်လၢသူၣ်လၢသး တၢ်ဘၣ်ယွၤအသးဒီးပှၤကညီအသး မုၢ်တနံၤကမ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်လၢအစိၤဆၢကတီၢ်န့ၣ်ဒီး ဘါထုကဖၣ်ဆၢဂ့ၤဆၢဝါလီၤ. ကစၢ်မ့ၢ်ထံၣ်တၢ်အၢတၢ်သီတၢ်ဆူးတၢ်ဆါအက့ၢ်အဂီၤလၢကဟဲဆီၣ်သနံးဖိခွါဖိတဂၤအံၤ ကစၢ်ခိၣ်တြီမၤပူၤဖျဲးန့ၣ် ဒ်မုၢ်ထီၣ်ယံၤန့ၣ်မနုၤအသိး ဒီးကစၢ်ကဟ့ၣ်ဂံၢ်ဟ့ၣ်ဘါဘၣ်အီၤ ဒီးခဲအံၤန့ၣ်ဒီး မ့ၢ်ခိၣ်နူာ်ပ့ၢ်ဆှါ ခိၣ်နူာ်ဟူးဂဲၤမၤလိမၤန့ၢ်တၢ်အကတီၢ်အဃိန့ၣ်ဒီး ကဘၣ်မၤလိမၤန့ၢ်တၢ်လၢတၢ်ရ့လိာ်ဘၣ်ထွဲ လၢမုၢ်ဂၤဖးတံၢ် လၢပှၤလၢခိၣ်ဃၢၤ ဃုာ်ဒီးတံၤသကိး ဒီးကဒိၣ်ထီၣ်လၢတၢ်မၤလိမၤဒိးတကတီၢ်ဘၣ်တကတီၢ် အဃိကစၢ်ကဆိၣ်ဂ့ၤက့ၤဖိတဂၤအံၤ တၢ်လၢအထံၣ်န့ၢ်ဝဲဒီးတၢ်လၢမၤလိန့ၢ်ဝဲခဲလၢာ် ကမ့ၢ်တၢ်လၢအဆီၣ်ထီၣ်အတၢ်အိၣ်မူ ဒ်သိးကလၢထီၣ်ပှဲၤထီၣ်ဒီးယွၤအတၢ်ဘၣ်သးအဂီၢ် ဘါထုကဖၣ်ဆၢဂ့ၤဆၢဝါက့ၤ ဖိခွါကီၢ်ဒိၣ်စ့န့ၣ်လီၤ. ကစၢ်ဆိၣ်ဂ့ၤအီၤထူထူတီတီစ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးလီၤပၢ်ဧၢ, စံးဘျုးနၤဒိၣ်မးလၢ ပအိၣ်စ့ၢ်ကီးဒီး ကစၢ်တၢ်သးခုကစီၣ် လၢဘၣ်တၢ်စံးထီၣ်ရၤလီၤအီၤလၢဟီၣ်ခိၣ်တဖျၢၣ်အံၤအမဲာ်ဖံးခိၣ် ဒ်အမ့ၢ်တလါညါအံၤဒ်အမ့ၢ်ဝဲဒၣ် ကစၢ်သးဘိယ့ၣ်ၡူးခရံာ်အတၢ်အိၣ်ဖျဲၣ်ဆၢက့ၤအလါအသိးန့ၣ်ဒီး ပှၤလၢနၢ်ဟူတၢ်ကစီၣ်သ့ၣ်တဖၣ် ကိးဂၤဒဲး ကအိၣ်က့ၤဒီးသးလၢအလဲလိာ်က့ၤဝဲလၢကစၢ်ဘျုးတၢ်ဆိၣ်ဂ့ၤဆိၣ်ဝါအဃိအဂီၢ်န့ၣ် ပလိၣ်ကစၢ်တၢ်မၤစၢၤလီၤ. ဒီးလၢတလါအံၤန့ၣ်ဒီး ပအိၣ်စ့ၢ်ကီးဒီး ခရံာ်တၢ်မၤလီၢ်လၢပကဒုးအိၣ်ထီၣ်လၢအမ့ၢ်ဝဲဒၣ် တၢ်လီၢ်တတီၤ လၢပကဒုးမၤန့ၢ်အီၤခရံာ်အိၣ်ဖျဲၣ်တၢ်ရဲၣ်တၢ်ကျဲၤလၢ 9 သီန့ၣ်လၢအမ့ၢ်ဝဲဒၣ် ဝံယအဲၣ်ဒိးတၢ်မၤလီၢ်, ဒီးပသ့ၣ်ညါလၢပတံၤဒဲဂဲၤလိာ်တ့ၢ်ဝဲအဂ့ၤကတၢၢ်လီၤ. အဃိပၢ်ဧၢ, ပှၤလၢကဟဲလၢတၢ်ရဲၣ်တၢ်ကျဲၤတဘျီအံၤတဂၤဒီးကိးဂၤဒဲး တမ့ၢ်ပပှၤကလုာ်ဘၣ်. ဒ်န့ၣ်အသိးတမ့ၢ်စ့ၢ်ကီးပှၤစူၢ်က့ၤနာ်က့ၤဒံးကစၢ်ဘၣ်. လၢကစၢ်အပူၤဟ့လ့ၣ်တအိၣ် ယူဒၤတအိၣ်ဘၣ်. အဃိဘါထုကဖၣ် ပှၤသ့ၣ်တဖၣ်အံၤ တုၤမ့ၢ်ဟဲဒီးထံၣ်ဘၣ် တၢ်လၢပဒုးနဲၣ်ဖျါထီၣ်အီၤသ့ၣ်တဖၣ်, ဒီးတုၤမ့ၢ်အထံၣ်ဘၣ်ပတၢ်အိၣ်မူသကဲးပဝးသ့ၣ်တဖၣ်န့ၣ် အဝဲသ့ၣ်တဖၣ်ကမၤန့ၢ်ကစၢ်ခရံာ်, ဒီးအတၢ်ဟဲ မ့ၢ်ဟဲဝဲဒၣ် လၢကျဲဒ်လဲၣ်ဘၣ်ဆၣ်သနာ်က့ က့ၤတခီန့ၣ်ဒီး ကစၢ်အကလုၢ်ကထါမ့ၢ်ဂ့ၤ ကစၢ်သးဘိယွၤအသးစီဆှံကမၤက့ၤတၢ် လၢအဝဲသ့ၣ်တဖၣ်အပူၤဒီးကန့ၢ်က့ၤ တၢ်အိၣ်မူအသီလၢခရံာ်အပူၤ ဘါထုကဖၣ်ဆိစ့ၢ်ကီးလၢပတၢ်ရဲၣ်တၢ်ကျဲၤတဘျီအပူၤဖဲလဲၣ်စ့ၢ်ကီး တၢ်တြီမၤတံာ်တာ်အက့ၢ်အဂီၤကလုၢ်မ့ၢ်န့ၣ် ပလိၣ်ကစၢ်တၢ်မၤစၢၤဒိၣ်မးန့ၣ်လီၤ. ဒ်န့ၣ်အသိး ပခရံာ်တၢ်အိၣ်ဖှိၣ်တဖုအိၣ်စ့ၢ်ကီးဒီးတၢ်ရဲၣ်တၢ်ကျဲၤ တၢ်မၤလၤကပီၤက့ၤ ကစၢ်သးဘိယ့ၣ်ၡူးခရံာ်အတၢ်အိၣ်ဖျဲၣ်ဆၢက့ၤ လၢ 25 သီ လၢ 7 နၣ်ရံၣ်အတၢ်ဘူၣ်တၢ်ဘါ, ဒီးလၢဟါ 4 နၣ်ရံၣ်တုၤလၢ 7 နၣ်ရံၣ် တၢ်သူၣ်ဝံၣ်သးဆၢထံၣ်လိာ်သကိးသးဒီးပှၤသးဝံၣ်တၢ်သ့ၣ်တဖၣ် ဒ့တၢ်အူတၢ်သ့ၣ်တဖၣ်, အဃိပၢ်ဧၢ, တၢ်ရဲၣ်တၢ်ကျဲၤသ့ၣ်တဖၣ်စ့ၢ်ကီး ပဃ့ဆိလၢကစၢ်, လၢကစၢ်ကအိၣ်ပိာ်သုးကျဲၤကတဲာ်ကတီၤန့ၢ်ဘၣ်ပှၤကပူၤဖျဲးဒီးတၢ်တြီမၤတံာ်တာ်အက့ၢ်အဂီၤကလုၢ်မ့ၢ်န့ၣ် ပလိၣ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. တလါအံၤဒ်အမ့ၢ်ပကစၢ်သးဘိယ့ၣ်ၡူးခရံာ်အတၢ်အိၣ်ဖျဲၣ်ဆၢက့ၤအလါအသိး ခရံာ်တၢ်အိၣ်ဖှိၣ်ကိးဖုဒဲး ဒုးဒၢးလၢတၢ်မၤလၤကပီၤက့ၤ ပကစၢ်သးဘိယ့ၣ်ၡူးခရံာ်အတၢ်အိၣ်ဖျဲၣ်ဆၢက့ၤ ကတတုၤတီဘၣ်. အဂ့ၢ်ဒ်လဲၣ်, လၢထံကီၢ်တၢ်ဟူးတၢ်ဂဲၤတၢ်ဒုးတၢ်ယၤအဃိ တၢ်အိၣ်ဖှိၣ်သရိာ်စီဆှံသ့ၣ်တဖၣ်ဘၣ်အိၣ်တ့ၢ် တနီၤဒၣ်လဲာ်လၢကျိသၣ်မလီၤချံအဃိ ဟးဂူာ်ဟးဂီၤအိၣ်ဝဲလီၤ. အဃိပၢ်ဧၢ, ဆိၣ်ဂ့ၤက့ၤလါတလါအံၤ ဒ်ကစၢ်ဆိၣ်ဂ့ၤတ့ၢ်, ဒီးပဝဲသ့ၣ်တဖၣ် ပမူဒီးမၤထွဲမၤလၤကပီၤတ့ၢ် ကစၢ်သးဘိယ့ၣ်ၡူးခရံာ်အတၢ်အိၣ်ဖျဲၣ်ဆၢက့ၤအလါအသိးန့ၣ်ဒီး ပဒီပုၢ်ဒီဝဲၢ်လၢဘၣ်ဃ့ၢ်မှံဟးဖျိး ဘၣ်အိၣ်ယံၤဒီးဒူသဝီတၢ်အိၣ်ဖှိၣ်သ့ၣ်တဖၣ် ဖဲအဝဲသ့ၣ်တုၤအလီၢ်န့ၣ်ဒီး ကသးမံသးခုဘၣ်လၢမၤလၤကပီၤဘၣ် ကစၢ်သးဘိယ့ၣ်ၡူးခရံာ်အတၢ်အိၣ်ဖျဲၣ်ဆၢက့ၤအဂီၢ်န့ၣ်ဒီး ပလိၣ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. ဒ်န့ၣ်အသိးပၢ်ဧၢ, ဘါထုကဖၣ်ဆၢဂ့ၤဆၢဝါက့ၤပှၤလၢဘၣ်လဲၤခီဖျိကွၢ်ဆၢၣ်မဲာ် ဒီးနီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ်န့ၣ်လီၤ. လၢအကျါ ပုၢ်ဒ့မုၣ်ဖီဘျုးဝါ အဝဲနီၢ်ကစၢ်ဒၣ်ဝဲ အိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်လၢခးချံ ဒီးသရၣ်ဒ်ကကွဲးလီၤ. သနာ်က့ခီဖျိလၢတၢ်ကိၢ်ထီၣ်အီၤ တၢ်ကဘုၣ်ထီၣ်အီၤအဃိန့ၣ်ဒီး ဘၣ်အိၣ်ဒံးဒၣ်လၢတၢ်ဆါဟံၣ်န့ၣ်လီၤ. ပၢ်ဧၢ, လီၣ်ဖျါထီၣ်ဘၣ်နလၤနကပီၤ လၢနဖိမုၣ်တဂၤအံၤအဖီခိၣ်, ကတဲာ်ကတီၤက့ၤတၢ်ဆိၣ်ဂ့ၤထူထူတီတီလၢအဝဲဒၣ်အဂီၢ်, လၢကစၢ်အဘျုးအတၢ်ဆိၣ်ဂ့ၤဆိၣ်ဝါ လၢကစၢ်အတၢ်မၤဘျါက့ၤအဃိဒီး သုတကွဲးဘၣ်ဝဲတဂ့ၤ. မ့မ့ၢ်တခီ တၢ်အချံသ့ၣ်တဖၣ်အံၤ ကလီၤမၢ်ကွံာ်ဝဲလၢပှၤနစၤရ့းဖိယ့ၣ်ၡူးခရံာ်အမံၤအဂီၢ် ဘါထုကဖၣ်ဆၢဂ့ၤဆၢဝါက့ၤ ပုၢ်ဒ့မုၣ်လီၤ. မိၢ်လၢအိၣ်ခိးအီၤ, ဒီးပှၤလၢလဲၤအိၣ်စၢၤအီၤ တဂၤဒီးကိးဂၤဒဲး, ဃုာ်ဒီးပှၤလၢယူာ်ဃီၤအစုတၢ်မၤဘူၣ်မၤတီၢ်သ့ၣ်တဖၣ်, တၢ်လၢာ်ဘူၣ်လၢာ်စ့, တၢ်လၢာ်ဂံၢ်လၢာ်ဘါသ့ၣ်တဖၣ် ကစၢ်ကလူလီၤမၤပှဲၤက့ၤအီၤ စးတဖၣ်အစး ဘါထုကဖၣ်ဆၢဆိဝဲက့ၤစ့ၢ်ကီးန့ၣ်လီၤ. ဒ်န့ၣ်အသိး ပှၤလၢဘၣ်ဆူးဘၣ်ဆါ အဂုၤအဂၤသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. တနီၤလၢတၢ်ဘ့ၣ်ကူၣ်ညၣ်အူ, တနီၤလၢသွံၣ်ဆၢဆံၣ်ဆၢ, တနီၤလၢနလိ တနီၤလၢကလ့ၢ်အတၢ်ဆါ, တနီၤလၢသူၣ်အတၢ်ဆါ, ပသိၣ်အတၢ်ဆါ, တၢ်ဆူးတၢ်ဆါလၢမုၢ်တဆါတနံၤအံၤ ပၢၢ်ထီၣ်အကလုာ်ကလုာ်လီၤ. အဂ့ၢ်ဒ်လဲၣ်န့ၣ်ဒီး ခီဖျိတၢ်အီၣ်တၢ်အီအဃိ, ခီဖျိပသးကလံၤသ့ၣ်တဖၣ်ဒၣ်လဲာ် တမ့ၢ်ကလံၤလၢအကဆှီလၢၤဘၣ်. မ့တမ့ၢ်လၢကစၢ်ယ့ၣ်ၡူးခရံာ်အမံၤန့ၣ်ဒီး တၢ်သ့ၣ်တဖၣ်အံၤ ဟဲစိာ်န့ၢ်ပှၤထဲတၢ်စုၣ်အပျၢ်လီၤ. ဘၣ်ဆၣ်ခီဖျိလၢကစၢ်အတၢ်ခိးတြီပှၤန့ၢ်ပှၤအဃိဒီး ပလဲၤခီဖျိအီၤန့ၣ် ခီဖျိအီၤသ့. ဘၣ်ဆၣ်သနာ်က့ဒီး ပသ့ၣ်ညါဘၣ်လၢပတၢ်ဆူးတၢ်ဆါသ့ၣ်တဖၣ်န့ၣ်ဒီး ဟဲပၢၢ်ထီၣ်ဝဲဒၣ်အါမးလီၤပၢ်ဧၢ. ဝံသးစူၤ ထိးယါဘျါဘၣ်က့ၤပှၤလၢဘၣ်လဲၤခီဖျိကွၢ်ဆၢၣ်မဲာ်ဒီး နီၢ်ခိအတၢ်ဂံၢ်စၢ်ဘါစၢ်တၢ်ဆူးတၢ်ဆါသ့ၣ်တဖၣ် ကစၢ်ကမၤဘျါက့ၤအီၤလၢပှၤနစၤရ့းဖိယ့ၣ်ၡူးခရံာ်အမံၤပူၤစ့ၢ်ကီးန့ၣ်တက့ၢ်. ပသ့ၣ်ညါဘၣ်လၢ ဖံဘံၣ်သးမိၢ်မ့ၢ်ဂ့ၤ, ဖံမူလ့မိၢ်သ့ၣ်တဖၣ်မ့ၢ်ဂ့ၤ, လၢမ့ၢ်တုၤပှၤတီကတီၢ် အဝဲသ့ၣ်တဖၣ်အိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ် လၢတၢ်တဆိကမိၣ်ဘၣ်သးပူၤ အိၣ်ဒီးသွံၣ်ထီၣ် ဒီးတုၤဒၣ်လဲာ်ကလံၤမၤတံာ်တာ်အီၤလီၤ. ကစၢ်ကမၤဘျါက့ၤ ပမုၢ်ဂၤဖံသ့ၣ်တဖၣ်အံၤ, ဒီးဒ်န့ၣ်အသိး ပဖုဒ့ခွါဒါလီၤတံၢ်စ့ၢ်ကီး ပသ့ၣ်ညါလၢကစၢ် အဘျုးအဖှိၣ်လီၤ. အဝဲဒၣ်ဟဲအိၣ်ဘၣ်လၢတၢ်လီၢ်တကဝီၤအံၤ, ဒီးကိးမုၢ်ဂီၤလၢကစၢ်အခီၣ်ထံးမဲာ်ညါတုၤဃီၤဝဲ, ကစၢ်ဧၢ, သးကညီၤဆိၣ်ဂ့ၤက့ၤဖိတဂၤအံၤ, မ့ၢ်တတြီကစၢ်တၢ်ဆိၣ်ဂ့ၤအကျဲဒံးဘၣ်န့ၣ်ဒီး ကစၢ်ထိးယါဘျါက့ၤအီၤ, ဒုးအိၣ်ဆူၣ်ချ့ထီၣ်က့ၤ ဖိတဂၤအံၤ က့ၢ်ဂီၤဒုးလၢပှဲၤဝဲလီၤ. ဘၣ်ဆၣ်သနာ်က့ ခီဖျိထူၣ်ပျၢ်တၢ်ဂံၢ်စၢ်ဘါစၢ်အဃိန့ၣ်ဒီး ကစၢ် အဝဲဒၣ်ဟးဝဲတသ့ဒံးဘၣ်. ဘၣ်ဆၣ်သနာ်က့ ပနာ်သပှၢ်ကတၢၢ် လၢမုၢ်တနံၤလၢကစၢ်အတၢ်ဆိၣ်ဂ့ၤအဃိဒီး ဖိတဂၤအံၤ လဲၤက့ၤဝဲကကဲဒီး ကကဲထီၣ်စ့ၢ်ကီးပှၤလုၢ်ဒိၣ်ပှ့ၤဒိၣ်တဂၤအဂီၢ် နဘါထုကဖၣ်ဆၢဆိဝဲစ့ၢ်ကီးန့ၣ်လီၤ. ဒ်န့ၣ်အသိးပအိၣ်ဒီး ပဒီပုၢ်ဒီဝဲၢ်တနီၤလၢဘၣ်လဲၤခီဖျိကွၢ်ဆၢၣ်မဲာ်စ့ၢ်ကီးဒီး သွေးကင်ဆာသ့ၣ်တဖၣ်လီၤ. အဝဲသ့ၣ်တဖၣ် ခီဖျိလၢသွံၣ်အဝါအိၣ်ဝံၤသွံၣ်အဂီၤအဃိဒီး ဘၣ်တြီဝဲဒၣ်တၢ်အသွံၣ်ခဲအံၤခဲအံၤလီၤ. ကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤလၢအဂီၢ်, သွံၣ်လၢအလိၤ ကစၢ်ကတဲာ်ကတီၤ, ဒီးလၢကစၢ်အဘျုးအဖှိၣ်အဃိဒၣ်လဲာ်ဒီး သွံၣ်အဝါသ့ၣ်တဖၣ်အံၤ ကစှၤလီၤက့ၤဝဲဒီး သွံၣ်အဂီၤသ့ၣ်တဖၣ်ကမၤနၢၤက့ၤဒီး အဝဲသ့ၣ်တဖၣ်ကအိၣ်ဆူၣ်အိၣ်ချ့ထီၣ်က့ၤအဂီၢ် ပလိၣ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. ဒ်န့ၣ်အသိးအိၣ်ဒံးတနီၤလၢကလ့ၢ်အတၢ်ဆါအဃိဒီးဘၣ်သ့ဝဲလီၤ. တုၤပမ့ၢ်ဘၣ်သ့ကလ့ၢ်န့ၣ်ဒီး တၢ်လၢာ်ဘူၣ်လၢာ်စ့သ့ၣ်တဖၣ်အိၣ်ထီၣ်ဝဲအါမး. ဒ်န့ၣ်အသိးနီၢ်ခိဂံၢ်ဘါစ့ၢ်ကီးလီၤစှၤဝဲဒၣ်ဒိၣ်မးလီၤ. အဃိပၢ်ဧၢ, သးကညီၤကတဲာ်ကတီၤတၢ်ဆိၣ်ဂ့ၤလၢပဒီပုၢ်ဒီဝဲၢ်လၢဘၣ်သ့အကလ့ၢ်သ့ၣ်တဖၣ်, ကစၢ်ကမၤဘျါက့ၤ, ဒုးအိၣ်ဆူၣ်အိၣ်ချ့ထီၣ်က့ၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပဒီပုၢ်ဒီဝဲၢ်တနီၤလၢတၢ်ကွဲးတၢ်ကါပူၤလီၤ. ပၢ်ဧၢ, နးဒိၣ်မး တုၤမ့ၢ်ဘၣ်လဲၤခီဖျိဒီးတၢ်ကွဲးတၢ်ကါလံန့ၣ်ဒီး မ့ၢ်တၢ်လၢကီခဲဒိၣ်မး. အဃိပၢ်ဧၢ, သးကညီၤဆိၣ်ဂ့ၤက့ၤပဒီပုၢ်ဒီဝဲၢ်လၢဘၣ်လဲၤခီဖျိကွၢ်ဆၢၣ်မဲာ်ဒီး တၢ်ကွဲးတၢ်ကါသ့ၣ်တဖၣ် ကစၢ်ကမၤဘျါက့ၤအီၤ, ဒုးအိၣ်ဆူၣ်အိၣ်ချ့ထီၣ်က့ၤအီၤ, ပူၤလီၢ်ပူၤကျဲမ့ၢ်ဂ့ၤ တၢ်ဆူးတၢ်ဆါအဃူအဃာ်မ့ၢ်ဂ့ၤန့ၣ်ဒီး လၢပှၤနစၤရ့းဖိယ့ၣ်ၡူးခရံာ်မံၤ ဘါထုကဖၣ်ဆၢဆိဝဲက့ၤလၢကဘူၣ်က့ၤဘျါက့ၤဝဲအဂီၢ်န့ၣ်လီၤ. ကစၢ်ဆိၣ်ဂ့ၤက့ၤ ထူးထူးတီၤတီၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ဧၢ, ပှၤလၢဘၣ်ကွၢ်ဆၢၣ်မဲာ်ဒီးသးအတၢ်ဆါသ့ၣ်တဖၣ်လီၤ. မံတနံၤဂ့ၤတနံၤ ဆိကမိၣ်ဒံဝ့ၤဒံဝီၤ တၢ်ဒ်သိးသ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးလီၤ. ပၢ်ဧၢ, သးကညီၤဆိၣ်ဂ့ၤက့ၤ ဒီပုၢ်ဒီဝဲၢ်လၢဘၣ်လဲၤခီဖျိဒီးသးအတၢ်ဆါသ့ၣ်တဖၣ် ကစၢ်ကတဲာ်ကတီၤမၤဘျါက့ၤ ဒုးအိၣ်ဆူၣ်အိၣ်ချ့ထီၣ်က့ၤစ့ၢ်ကီးန့ၣ်တက့ၢ်. ပၢ်ဧၢ, ပှၤလၢဘၣ်ကွၢ်ဆၢၣ်မဲာ်ဒီးနီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ်အဂီၢ် ပဘါထုကဖၣ်ဆၢဂ့ၤဆၢဝါလီၤ. သ့ဒၣ်ပဘါထုကဖၣ်ဆၢဂ့ၤဆၢဝါလီၤ. ဘၣ်ဆၣ်တၢ်စိတၢ်ကမီၤနီၢ်နီၢ်န့ၣ်ဒီး လိၣ်ဒၣ်လၢအဝဲသ့ၣ် အတၢ်ထံၣ်လိာ်သးဒီးကစၢ်ခရံာ်န့ၣ်လီၤ. မ့တမ့ၢ်ဘၣ်လၢအဝဲသ့ၣ်တဖၣ်အတၢ်နာ်ကစၢ်ခရံာ်တုၤလီၤတီၤလီၤန့ၣ်ဒီး ဘျါက့ၤတသ့စ့ၢ်ကီးဘၣ်. အဃိပဘါထုကဖၣ်ဆၢဂ့ၤဆၢဝါက့ၤ လုၢ်ထီၣ်ပာ်ထီၣ်ပှၤသ့ၣ်တဖၣ်အံၤလၢကစၢ်အမဲာ်ညါ, ဒ်သိးကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်နာ်အဂၢၢ်အကျၢၤ တုၤထီၣ်ထီၣ်ဘၣ်ဆူကစၢ်အခီၣ်ထံးမဲာ်ညါ ဒ်ပိာ်မုၣ်ဆါသွံၣ်လီၤ 12 နံၣ် ထိးဘၣ်ဒၣ်ကစၢ်သးဘိယ့ၣ်ၡူးခရံာ်အဆ့အခီၣ်ထံးဒီးဘျါက့ၤအသိး, အဝဲသ့ၣ်တဖၣ်ကထိးဘၣ်ကစၢ်ခရံာ် ဒီးကဘျါက့ၤဒီးကအုၣ်ဘၣ်အသးလၢကစၢ်မၤတၢ်ဂ့ၤလၢအဂီၢ်န့ၣ်ဒီး ဘါထုကဖၣ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဒ်န့ၣ်အသိးပၢ်ဧၢ, ပှၤလၢဘၣ်လဲၤခီဖျိကွၢ်ဆၢၣ်မဲာ်စ့ၢ်ကီးဒီး သးအတၢ်ဆါလၢအမ့ၢ်ဝဲဒၣ် တၢ်ခံးအစိကမီၤလုၢ်ဘၢအီၤသ့ၣ်တဖၣ်အိၣ်ဒံးအါမးန့ၣ်လီၤ. သးကညီၤကတဲာ်ကတီၤက့ၤသးလၢအခံး လၢမုၣ်ကီၤလံၢ်အစိကမီၤဒိၣ်ဘၢအီၤသ့ၣ်တဖၣ်အံၤန့ၣ်ဒီး, ပၢ်ဧၢ, နီၤထီၣ်ဟီထီၣ်ကွံာ်န့ၢ်ဘၣ်အီၤ, ဒ်သိးကဃုသ့ၣ်ညါက့ၤကစၢ်အမ့ၢ်အတီ, ဒီးအိၣ်မူက့ၤ ထံၣ်က့ၤတၢ်ကပီၤအကျဲ, ဒီးဒ်ထံကျိအဘိယွၤဃီၤဆူပီၣ်လဲၣ်အသးကံၢ်ပူၤအသိး သးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤ, မုၢ်တနံၤကတုၤဆူကစၢ်အခီၣ်ထံးမဲာ်ညါအဂီၢ် ဘါထုကဖၣ်ဆၢဂ့ၤဆၢဝါက့ၤလီၤ. အဂ့ၢ်ဒ်လဲၣ်, ကစၢ်မၤတ့ၢ်အဂ့ၤကတၢၢ်လၢပဂီၢ်, လၢပကန့ၢ်တၢ်အုၣ်က့ၤခီၣ်က့ၤအဂီၢ် ကစၢ်ဟ့ၣ်လီၤဖိခွါထဲတဂၤ, လၢပှ့ၤက့ၤပှၤလၢတၢ်ဒဲးဘးဒီးဟ့ၣ်က့ၤပှၤတၢ်မူထူယိာ်, တူၢ်တ့ၢ်တၢ်လၢပဂီၢ်လၢလၢပှဲၤပှဲၤ, ကစၢ်အကလုၢ်ကထါအုၣ်အသးလၢလၢပှဲၤပှဲၤလီၤ. ဘၣ်ဆၣ်သနာ်က့ သးလၢအခံး လၢမုၣ်ကီၤလံၢ်အစိကမီၤဒိၣ်ဘၢအီၤသ့ၣ်တဖၣ်, ပတဲအီၤဒ်လဲၣ်ဘၣ်ဆၣ်တန့ၢ်ဘၣ်. မ့တမ့ၢ်လၢကစၢ်သးစီဆှံစိကမီၤမၤတၢ်န့ၣ်ဒီး သးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤ ကအိၣ်ဒၣ်ဒ်အံၤတုၤလၢအတၢ်သးကတၢၢ်လၢဟီၣ်ခိၣ်တဖျၢၣ်အံၤ အမဲာ်ဖံးခိၣ်တစုလီၤ. အဃိပၢ်ဧၢ, သးကညီၤအံးလီၤကွၢ်လီၤက့ၤကစၢ်အဖိသ့ၣ်တဖၣ်, ဒီးဒုးထံၣ်က့ၤအီၤလၢကစၢ်အတၢ်အုၣ်က့ၤခီၣ်က့ၤအကျဲစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပဝဲလၢစူၢ်က့ၤနာ်က့ၤကစၢ်သ့ၣ်တဖၣ်စ့ၢ်ကီး, ပၢ်ဧၢ, သိၣ်လိပှၤ ဒ်သိးပတၢ်အိၣ်မူလုၢ်လၢ်သကဲးပဝးစံးကတိၤခဲလၢာ် ကမ့ၢ်တၢ်လၢအလီၣ်ဖျါထီၣ်ကစၢ်အလၤကပီၤ, ဒီးလၢပတၢ်အိၣ်မူလုၢ်လၢ်သကဲးပဝးစံးကတိၤအဃိန့ၣ်ဒီး ပှၤအါဂၤကထံၣ်က့ၤကစၢ်အဂီၢ်န့ၣ်ဒီး ပလိၣ်ကစၢ်တၢ်မၤစၢၤ လၢကစၢ်အသးစီဆှံကနဲၣ်လိပှၤသိၣ်လိပှၤစ့ၢ်ကီးန့ၣ်တက့ၢ်. အဂ့ၢ်ဒ်လဲၣ်, ဆၢမၤတၢ်ဂ့ၤအိၣ်ဘူးဒီးပှၤ ပတမၤဘၣ်ဘၣ်. တၢ်အၢလၢပတဆၢမၤန့ၣ်ဒီး ပမၤဘၣ်အီၤထီဘိထီဘိ, ပမၤကမၣ်ဒံးအီၤတလီၢ်လီၢ်တလီၢ်လီၢ်, အဒိၣ်အါပမၤကမၣ်ဘၣ်ကစၢ်သးဘိယွၤလီၤ. ကစၢ်ဧၢ, လၢတၢ်န့ၣ်အဃိ သးကညီၤဒီးသိၣ်လိက့ၤပှၤ, သူပှၤ, ဘှီပှၤ, လၢနတၢ်ဖံးတၢ်မၤအပူၤ, လၢနလၤနကပီၤကအိၣ်ဖျါထီၣ်အဂီၢ်စ့ၢ်ကီးန့ၣ်တက့ၢ်. ပၢ်ဧၢ, အံးလီၤကွၢ်လီၤက့ၤပထံပကီၢ်တဘ့ၣ်အံၤန့ၣ်တက့ၢ်. ပထံပကီၢ်တဘ့ၣ်အံၤ ဘၣ်က့ၤဘၣ်ကွဲး ဘၣ်ဆူးဘၣ်ဆါ လၢာ်လံ. ပဘါထုကဖၣ်တ့ၢ်သပှၢ်ပှၢ်လီၤ လၢထံကီၢ်တဘ့ၣ်အံၤအတၢ်ဃူတၢ်ဖိး, ထံကီၢ်တဘ့ၣ်အံၤအတၢ်မုာ်တၢ်ခုၣ်, ဒ်လၢမူခိၣ်အသိး တၢ်ကမၤအသးလၢပထံပကီၢ်လၢဟီၣ်ခိၣ်တဖျၢၣ်အံၤမ့ၢ်ကီး ဘါထုကဖၣ်လီၤ. ဘၣ်ဆၣ်သနာ်က့ ဟီၣ်ခိၣ်တဖျၢၣ်အံၤန့ၣ်ဒီး ကစၢ်ယွၤတ့လီၤအီၤ, သနာ်က့န့ၣ်ဒီး ခီဖျိမုၣ်ကီၤလံၢ်အတၢ်ဒိၣ်စိအဃိန့ၣ်ဒီး ပၢ်ဧၢ, ဟီၣ်ခိၣ်ဖိသ့ၣ်တဖၣ် လၢအလူၤဘၣ်သးအိၣ်ဒံးအါမး, သးလၢအအိၣ်လၢတၢ်ခံးကျါအစိကမီၤသ့ၣ်တဖၣ် ဒိၣ်ဘၢတၢ်ကပီၤ, အဃိန့ၣ်ဒီးတၢ်ခံးန့ၣ်ဒီးတသးလီတၢ်ကပီၤဘၣ်. အဃိပၢ်ဧၢ, မ့တမ့ၢ်လၢနတၢ်မၤမုာ်ထီၣ်က့ၤန့ၣ်ဒီး ထံကီၢ်တဘ့ၣ်အံၤမုာ်ထီၣ်ဝဲတသ့ဘၣ်. ခီဖျိလၢတၢ်ခံးအစိကမီၤဒိၣ်ဘၢလၢပှၤအသူၣ်ကံၢ်သးလဲအပူၤအါဒံးအဃိန့ၣ်ဒီး ထံဖိကီၢ်ဖိသ့ၣ်တဖၣ် ဘၣ်ဖှီၣ်ဘၣ်ယာ် ဘၣ်နးဘၣ်ဖှီၣ်, ဘၣ်အိၣ်လၢတၢ်ကီတၢ်ခဲအပူၤ, ဘၣ်အိၣ်လၢတၢ်ဃံးတၢ်စ့ၤအပူၤ, ဘၣ်အိၣ်လၢတၢ်သယုၢ်သညိအပူၤ, ဘၣ်အိၣ်လၢတၢ်ဃ့ၢ်မှံဟးဖျိးအပူၤ, မ့ၢ်ဒၣ်လၢတၢ်ခံးအစိကမီၤဒိၣ်ဘၢအဃိန့ၣ်လီၤ. ပၢ်ဧၢ, သးကညီၤနီၤထီၣ်ဟီထီၣ်ကွံာ်န့ၢ်ဘၣ်ပှၤ, သးကညီၤနီၤထီၣ်ဟီထီၣ်ကွံာ်တၢ်ခံးအစိကမီၤလၢအအိၣ်လၢ ပခိၣ်ပနၢ်လၢအပၢထံကီၢ်တဘ့ၣ်အံၤအပူၤသ့ၣ်တဖၣ်အပူၤ ဒီးအဝဲသ့ၣ်တဖၣ်အသးပူၤ တၢ်ကပီၤကပၢက့ၤတၢ်ဒီးထံကီၢ်တဘ့ၣ်အံၤ ကကပီၤထီၣ်က့ၤအီၤန့ၣ် ပဘါထုကဖၣ်သပှၢ်ပှၢ်လီၤ. ဘၣ်ဆၣ်ပၢ်ဧၢ, မ့တမ့ၢ်လၢကစၢ်အတၢ်ဘၣ်အသးန့ၣ်ဒီး ကဲထီၣ်ဝဲတသ့ဘၣ်. အဃိပၢ်ဧၢ, ကတဲာ်ကတီၤက့ၤ ဆိၣ်ဂ့ၤထံကီၢ်တဘ့ၣ်အံၤ တၢ်ဘၣ်နသးအသိး, ဒီးလၢပတၢ်လဲၤခီဖျိအပူၤဒၣ်လဲာ်န့ၣ်ဒီး ပသုတမ့ၢ်ပှၤသ့ၣ်တဖၣ်လၢပာ်ဒ့ၣ်ပာ်ကမၣ်ဘၣ်ကစၢ်ယွၤတဂ့ၤ. အဂ့ၢ်ဒ်လဲၣ်န့ၣ်ဒီး ကစၢ်အိၣ်ဒီးတၢ်တိာ်လၢပဂီၢ်ပတနၢ်ပၢၢ်ဘၣ်. စီၤယိၤနါလၢညၣ်ဖးဒိၣ်ဝဲပပူၤသၢသီန့ၣ်ဒီးတသံဘၣ်, တကဲထီၣ်ညၣ်အ့ၣ်ဘၣ်. မ့မ့ၢ်တခီကဲထီၣ်က့ၤတၢ်ဆိၣ်ဂ့ၤ တၢ်ကပီၤလၢပှၤနံၤနဝ့အဝ့ၢ်ဖိသ့ၣ်တဖၣ်အဂီၢ် လၢကစၢ်အတၢ်သုးတၢ်ကျဲၤအဃိလီၤ. ဒ်န့ၣ်အသိးလီၤ. စီၤၡဒြးစီၤမ့ၡးလၢမ့ၣ်အူအပူၤ သနာ်က့န့ၣ်ဒီး အဝဲသ့ၣ်တဖၣ်မ့ၣ်အူတအိၣ်အီၤဘၣ်, ကဲထီၣ်တၢ်လၤတၢ်ကပီၤလၢကစၢ်အဂီၢ်လီၤ. ပှၤတဒွဲၣ်ပှၤလၢမ့ၣ်အူဘၣ်, ပှၤတတ့ၢ်လီၤပှၤလၢပီၣ်လဲၣ်အပူၤဒံးဘၣ်. ဒ်န့ၣ်အသိး ပှၤတတ့ၢ်လီၤပှၤလၢခ့ယုၢ်အကပိာ်ပူၤ ဒ်စီၤဒၤနံးယ့လးအသိးစ့ၢ်ကီးဒံးဘၣ်. တၢ်လဲၤခီဖျိဒုးအိၣ်ဝဲ သနာ်က့ဒီးတဆူၣ်ထဲသိးဒံး ကစၢ်အခ့တီပှၤလိၤလၢပျၢၤသ့ၣ်တဖၣ်ဘၣ်. လၢတၢ်ဒ်သိးအံၤအဃိန့ၣ် ကစၢ်သိၣ်လိပဝဲလၢအစူၢ်က့ၤနာ်က့ၤကစၢ်သ့ၣ်တဖၣ်, ပသုတမ့ၢ်ပှၤသ့ၣ်တဖၣ်လၢပာ်ဒ့ၣ်ပာ်ကမၣ်ဘၣ်ကစၢ်သးဘိယွၤတဂ့ၤ. မ့မ့ၢ်တခီ ပကမူအါထီၣ်လၢကစၢ်အဂီၢ်, မူအါထီၣ်လၢတၢ်ဘၣ်ကစၢ်အသးဒီး ပထံပကီၢ်တဘ့ၣ်အံၤကန့ၢ်က့ၤတၢ်မုာ်တၢ်ခုၣ်အပျိကစၢ်တၢ်မၤစၢၤလီၤ. ပဒီပုၢ်ဒီဝဲၢ်လၢဘၣ်အိၣ်လၢသ့ၣ်ခီၣ်ထံးဝၣ်ခီၣ်ထံး ကီခဲဃံးစ့ အီၣ်တအိၣ်အီတအိၣ် နးဒိၣ်မးလီၤ. ကစၢ်ဧၢ, လုၢ်အီၣ်လုၢ်အီဘၣ်က့ၤအီၤ အဂ့ၢ်ဒ်လဲၣ်, ကစၢ်ကတဲာ်ကတီၤတၢ်လီၤလးလီၤ. ပှၤအံၣ်စရ့လးဖိ ပှၤဃူကလီၤအဘျဲၣ် လၢပှၢ်မုၢ်ကနၢပူၤန့ၣ်ဒီး ကိၣ်မၤနၤဟဲလီၤလၢမူခိၣ်, ပှၤကညီမၤတသ့ဘၣ်, ကစၢ်မၤဝဲသ့လီၤ. အဲၣ်ဒိးအီၣ်တၢ်ဖံးတၢ်ညၣ် ထိၣ်ဘျၢၣ်သ့ၣ်တဖၣ်လီၤ, အဝဲသ့ၣ်တဖၣ်အီၣ်ဘၣ်ဝဲ, ထံခး, ကစၢ်ကတဲာ်ကတီၤက့ၤတၢ် ထံဆၢထီၣ်, ထံတအိၣ်ဘၣ် ထံဟဲထီၣ်လၢလၢၢ်အပူၤ. အဃိဒီးပဒီပုၢ်ဒီဝဲၢ်လၢဘၣ်လဲၤခီဖျိတၢ်ဒ်သိးအံၤသ့ၣ်တဖၣ်, ဘၣ်အိၣ်လၢတၢ်ဃံးတၢ်စ့ ဘၣ်ဃ့ၢ်မှံဟးဖျိး လၢသ့ၣ်ခိၣ်ပှၢ်လၢ်ကျါသ့ၣ်တဖၣ် ကစၢ်ဧၢ လုၢ်အီၣ်လုၢ်အီဘၣ်အီၤ, အဂ့ၢ်ဒ်လဲၣ် မ့ၢ်ကစၢ်အဖိသ့ၣ်တဖၣ်လီၤ. ဒီးအဝဲသ့ၣ်တဖၣ်စ့ၢ်ကီးလၢတၢ်လဲၤခီဖျိဒ်အံၤဒၣ်လဲာ်န့ၣ်ဒီး ကမ့ၢ်ပှၤသ့ၣ်တဖၣ်လၢသုးဘူးသးလၢကစၢ်အခီၣ်ထံးမဲာ်ညါဒီး ကထံၣ်အါထီၣ်ကစၢ်အတၢ်မၤဂ့ၤသ့ၣ်တဖၣ် ဘါထုကဖၣ်ဆၢဂ့ၤဆၢဝါက့ၤန့ၣ်လီၤ. ပဘါထုကဖၣ်လၢပထံပကီၢ်တဘ့ၣ်အံၤ တၢ်မုာ်တၢ်ခုၣ်အဂီၢ်လီၤ. ပၢ်ဧၢ, ကတဲာ်ကတီၤက့ၤန့ၣ်တက့ၢ်. ကိးမုၢ်နၤန့ၣ်ဒီး ကဘီယူၤယူၤဝ့ၤဝီၤပနၢ်ဟူလီၤ. ဟးတ့ၢ်လီၤတၢ်ဆူအံၤတပူၤဆူနံၤတပူၤ, ဟံၣ်ဃီဘၣ်လီၤဃိလီၤပှီၢ်, ဒီပုၢ်ဒီဝဲၢ်သးသမူဘၣ်လီၤမၢ်အိၣ်အါမးန့ၣ်လီၤ. အဃိပၢ်ဧၢ, ကတဲာ်ကတီၤက့ၤတၢ်ဆိၣ်ဂ့ၤ ထူးထူးတီၤတီၤလၢပထံပကီၢ်တဘ့ၣ်အံၤအဂီၢ်န့ၣ်တက့ၢ်. ဒိးန့ၢ်အါန့ၢ်ပဟီၣ်ခိၣ်တဖျၢၣ်အံၤစ့ၢ်ကီးန့ၣ်ဒီး ခဲအံၤတၢ်ဒုးတၢ်ယၤအါထီၣ်ဝဲလၢထံတဘ့ၣ်ဘၣ်တဘ့ၣ် ကီၢ်တဘ့ၣ်ဘၣ်တဘ့ၣ်အပူၤန့ၣ်လီၤ. တၢ်သ့ၣ်တဖၣ်အံၤမ့ၢ်ဒၣ်ဟီၣ်ခိၣ်အစိကမီၤ, ဟီၣ်ခိၣ်အတၢ်ခံးတၢ်နၤသ့ၣ်တဖၣ်ဒိၣ်ဘၢအီၤလီၤပၢ်ဧၢ. ကတဲာ်ကတီၤက့ၤ တလါအံၤဒ်အမ့ၢ်ခရံာ်အိၣ်ဖျဲၣ်အလါအသိး, မ်တၢ်ဃူတၢ်ဖိး, မ်တၢ်အမုာ်အိၣ်ထီၣ်က့ၤလၢဟီၣ်ခိၣ်တဖျၢၣ်အံၤအမဲာ်ဖံးခိၣ်, ဒီးလၢပထံပကီၢ်တဘ့ၣ်အံၤအမဲာ်ဖံးခိၣ်စ့ၢ်ကီးန့ၣ်တက့ၢ်. ဘါထုကဖၣ်သပှၢ်ပှၢ်လီၤ. ပၢ်ဧၢ, ကတဲာ်ကတီၤက့ၤတၢ်လၢပထံပကီၢ်တဘ့ၣ်အဂီၢ်န့ၣ်တက့ၢ်. ပနာ်သပှၢ်ကတၢၢ်လၢမုၢ်တနံၤကစၢ်အတၢ်ကတဲာ်ကတီၤကအိၣ်ဝဲလီၤ. အဂ့ၢ်ဒ်လဲၣ်, တၢ်ခံးလဲၤပူၤကွံာ်န့ၣ်ဒီးတၢ်ကပီၤအိၣ်ထီၣ်ဝဲလီၤ. အဃိန့ၣ်ဒီးပၢ်ဧၢ, ကတဲာ်ကတီၤက့ၤတၢ်ဆိၣ်ဂ့ၤထူးထူးတီၤတီၤ ဖဲလၢတၢ်လဲၤခီဖျိဒ်အံၤအသိးအဆၢကတီၢ်န့ၣ်ဒီး ပသုတမ့ၢ်ပှၤသ့ၣ်တဖၣ် လၢပာ်ဒ့ၣ်ပာ်ကမၣ်ဘၣ်ကစၢ်တဂ့ၤဒီး ကစၢ်သိၣ်လိစ့ၢ်ကီးပှၤန့ၣ်တက့ၢ်. ပၢ်ဧၢ, တၢ်ဘျုးဒိၣ်မးလီၤ. ပအဲၣ်ဒိးဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးဒံး ခရံာ်တၢ်သးခုကစီၣ် ပခိၣ်ပနၢ်သ့ၣ်တဖၣ် စးထီၣ်လၢ ကီၢ်ပယီၤဘျၢထံခဝ့ၡၢၣ်မ့ၢ်ဂ့ၤ, ပှၤကညီဘျၢထံခဝ့ၡၢၣ်မ့ၢ်ဂ့ၤ, ခိၣ်နၢ်လၢမူသကိးမၤသကိးလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ, ကွၢ်က့ၤစးလၢ 2019, 2020 န့ၣ်ဒီး တၢ်ထံၣ်လိာ်ရ့လိာ်လၢခဝ့ၡၢၣ်အတီၤတအိၣ်ဘၣ်, ဘၣ်တၢ်မၤသကိးအီၤလၢကလံၤကျါလီၤ. ဘါထုကဖၣ်လၢမုၢ်တနံၤကစၢ်ကတဲာ်ကတီၤက့ၤ လၢပကထံၣ်လိာ်ရ့လိာ် မၤလၤကပီၤသကိးကစၢ်, လၢပခဝ့ၡၢၣ်အတၢ်ရဲၣ်တၢ်ကျဲၤမ့ၢ်ဂ့ၤ, လၢကီၢ်တၢ်အိၣ်ဖှိၣ်တၢ်ရဲၣ်တၢ်ကျဲၤ, လၢကရူၢ်တၢ်အိၣ်ဖှိၣ်တၢ်ရဲၣ်တၢ်ကျဲၤ, လၢတၢ်ထံၣ်လိာ်သကိးလၢမဲာ်သကိးမဲာ်, လၢလီၣ်ဖျါထီၣ်ဘၣ်သကိးကစၢ်လၤကပီၤကစၢ် သုကျဲကတဲာ်ကတီၤစ့ၢ်ကီးတၢ် လၢပဂီၢ်န့ၣ်တက့ၢ်. ပခိၣ်ပနၢ်လၢဘၣ်ဟ့ၣ်လီၤသး သုကျဲတၢ်တဂၤဒီးကိးဂၤဒဲး, တၢ်ဆၢကတီၢ်ဃံးစ့ဒံးအဃိန့ၣ်ဒီးကစၢ်ဧၢ, အိၣ်ပိာ်အီၤကပူၤဖျဲးဒီးတၢ်ပာ်ဒ့ၣ်ပာ်ကမၣ်အက့ၢ်အဂီၤကလုာ်ကမျိုးန့ၣ် ပလိၣ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. ဒ်န့ၣ်အသိးပၢ်ဧၢ, ဆိၣ်ဂ့ၤက့ၤ စ့ၢ်ကီးခရံာ်တၢ်သးခုကစီၣ်အံၤ ကမူထီၣ်ဂဲၤထီၣ်ဒိၣ်ထီၣ်ထီထီၣ် ဒ်ကစၢ်မၤလိာ်တ့ၢ်ပှၤလၢဟီၣ်ခိၣ်ဒီဘ့ၣ်ညါ, ဒီးစံၣ်တဲၤတဲလီၤတၢ်သးခုကစီၣ်လၢကယဲၢ်တၢ်ဘၣ်တ့အသးတဂၤလၢ်လၢ်အသိး, ကစၢ်နာ်န့ၢ်ပှၤ ကစၢ်ဟ့ၣ်တ့ၢ်ပှၤမူဒါ, ပကမူမၤသကိးလၢတၢ်သးတီ, တုၤလၢမုၢ်တနံၤကစၢ်စံးပှၤလၢကုၢ်လၢအဂ့ၤကလုၢ်တီလဲၣ်န့ၣ် လၢနတၢ်သးခုကမ့ၢ်ပဝဲတဂၤဒီးကိးဂၤဒဲး ပတၢ်န့ၢ်သါအဂီၢ် ပလိၣ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. ပၢ်ဧၢ, ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီး ပခရံာ်တၢ်အိၣ်ဖှိၣ်တဖုန့ၣ်လီၤ. ကစၢ်နာ်န့ၢ်အီၤ, ကစၢ်ဃုထၢထီၣ်, ကစၢ်ပာ်လီၤအီၤလၢလီၤထီၣ်ထီလီၤ. ပကွၢ်က့ၤခရံာ်တၢ်အိၣ်ဖှိၣ်တဖုအံၤ အတၢ်အိၣ်သူၣ်လီၤအသးအခီၣ်ထံးခီၣ်ဘိန့ၣ်ဒီး လၢတၢ်ကီတၢ်ခဲအပူၤလီၤ. တမ့ၢ်နီၢ်စါဒ်ခရံာ်တၢ်အိၣ်ဖှိၣ်တဖုအက့ၢ်အဂီၤဘၣ်, ဘၣ်အိၣ်သူၣ်လီၤအသးဒ် မုၢ်စူၤကၠိ ဒဲဖိတဖျၢၣ်အသိးလီၤ. သနာ်က့လၢကစၢ်အတၢ်ပာ်ထီၣ်ထီ လၢကစၢ်အဘျုးတၢ်ဆိၣ်ဂ့ၤဆိၣ်ဝါဒီးကစၢ်ဃုထၢထီၣ်အဃိ, ခဲအံၤအိၣ်ဖျါထီၣ်လၢဟီၣ်ခိၣ်ဒီတဖျၢၣ်ညါ ပတဲသ့န့ၣ်လီၤ. အဃိပၢ်ဧၢ, ပစံးဘျုးကစၢ်ဒိၣ်မး လၢကစၢ်သူၣ်လီၤန့ၢ်ပှၤခရံာ်တၢ်အိၣ်ဖှိၣ်တဖုအံၤ, ဒီးခီဖျိလၢခရံာ်တၢ်အိၣ်ဖှိၣ်တဖုအံၤ အတၢ်အိၣ်သူၣ်လီၤအသးအဃိန့ၣ်ဒီး မ့ၢ်စ့ၢ်ကီးတၢ်ဆိၣ်ဂ့ၤလၢပထံဖိကီၢ်ဖိ, ပှၤလၢဘၣ်လဲၤခီဖျိကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤတၢ်ကီတၢ်ခဲသ့ၣ်တဖၣ်အဂီၢ်အါမးလီၤ. ပူၤကွံာ်မုၢ်ငါနံၤ ပှၤဟဲအိၣ်ကဒုလၢလီၢ်ကဝီၤဖဲအံၤ လၢကၠိကရၢၢ်ဝဲန့ၣ်ဒီးပှၤ 200 အဘျဲၣ်, ဒီးခဲအံၤန့ၣ်စ့ၢ်ကီးန့ၣ် ပှၤအိၣ်ဒံးအါမးဒံး. အဃိပၢ်ဧၢ, တၢ်ဘျုးဒိၣ်မး လၢပအိၣ်ဒီးခရံာ်တၢ်အိၣ်ဖှိၣ်တဖုလီၤ. ပှၤလၢအပၢဆှၢခရံာ်တၢ်အိၣ်ဖှိၣ်တဖုအံၤ မ့ၢ်ကစၢ်သးဘိယွၤန့ၣ်လီၤ. ခီဖျိကစၢ်သးဘိယွၤအတၢ်ပၢဆှၢအတၢ်နဲၣ်ကျဲအဃိန့ၣ်ဒီး ပအိၣ်ဒီးပခိၣ်ပနၢ်သ့ၣ်တဖၣ် လၢသုးကျဲၤတၢ်ဂ့ၤဒိၣ်မးန့ၣ်လီၤ. မ့မ့ၢ်လီၤလၢပှၤကညီအတၢ်ထံၣ် ပှၤကညီအတၢ်သုးတၢ်ကျဲၤဒ်န့ၣ်ဒီး တမ့ၢ်လၢကကဲထီၣ်လိၣ်ထီၣ်ဘၣ်. အဝဲပနာ်လၢမ့ၢ်ဝဲဒၣ် ကစၢ်သးဘိယွၤအတၢ်ဟံးစုနဲၣ်ကျဲ, ကစၢ်သးဘိယွၤအတၢ်နဲၣ်ကျဲ, ကစၢ်သးဘိယွၤအသးစီဆှံပၢတၢ်အဃိန့ၣ်ဒီး တၢ်သုးတၢ်ကျဲၤသ့ၣ်တဖၣ်အံၤ ကဲထီၣ်လိၣ်ထီၣ်ဝဲလီၤ. နကဘၣ်တူၢ်လိာ်ပှၤလၢကယၤကယၤလၢအနံၣ်န့ၣ်ဒီး တၢ်အီၣ်တၢ်အီအပှ့ၤ, တၢ်အိၣ်တၢ်ဆိးအလီၢ်, ကသံၣ်ပှ့ၤကသီပှ့ၤ တမ့ၢ်တၢ်လၢအဘီၣ်ညီဘၣ်. အဝဲမ့ၢ်ဒၣ်ထဲကစၢ်တၢ်သုးတၢ်ကျဲၤအဃိ ပအိၣ်ဒီးပခိၣ်ပနၢ်သ့ၣ်တဖၣ်, ဘါထုကဖၣ်ဆၢဂ့ၤဆၢဝါက့ၤပခိၣ်ပနၢ်သ့ၣ်တဖၣ်လီၤ. ပဝဲသရၣ်ဒိၣ်လၢတၢ်သုးတၢ်ကျဲၤအပူၤ ဘၣ်သုးကျဲၤတၢ်လၢတၢ်အိၣ်ဖှိၣ်အတၢ်ဖံးတၢ်မၤမ့ၢ်ဂ့ၤ, ဘၣ်သုးကျဲၤတၢ်လၢပှၤဘၣ်ကီဘၣ်ခဲသ့ၣ်တဖၣ်အဂီၢ်မ့ၢ်ဂ့ၤ, ကစၢ်ဧၢ ဆိၣ်ဂ့ၤအီၤ, အိၣ်ဘှံးအိၣ်သါတချုးဘၣ်, ဘျီတခီၣ်လၢတၢ်ဘူၣ်တၢ်ဘါဒီတနံၤမုၢ်ဟါလီၤ. ကစၢ်ဆိၣ်ဂ့ၤအီၤ ဒ်ကစၢ်သူတ့ၢ်လံအီၤအသိး ကစၢ်ကသူအီၤဂ့ၤန့ၢ်ဒိၣ်န့ၢ်ဒံးအလီၢ်, ကစၢ်ကဒုးပူၤဒုးဖျဲးဒီးတၢ်ဆူးတၢ်ဆါအက့ၢ်အဂီၤကလုာ်မျိုးမျိုး, ကစၢ်ကဒုးပူၤဒုးဖျဲးစ့ၢ်ကီးဒီးတၢ်ကူၣ်အၢကူၣ်သီ တၢ်ဘၣ်ဒိဘၣ်ထံးအက့ၢ်အဂီၤကလုာ်မျိုးမျိုး, လၢကစၢ်တၢ်သးခုကစီၣ်ဒ်မ့ၢ်ပှၤတၢ်လၢပာ်စီဆှံတ့ၢ်အသး, ဟ့ၣ်လီၤတ့ၢ်အသးလၢကစၢ်အဂီၢ်အသိး ကစၢ်ဧၢ သူအီၤ ဆိၣ်ဂ့ၤအီၤန့ၣ်တက့ၢ်. အိၣ်ဒီးမၤသးဘိဖိမုၣ်ဖိခွါဖိလၢကစၢ်ဟ့ၣ်အီၤ ကဲထီၣ်တ့ၢ်တၢ်မၤစၢၤလၢအဂီၢ်, ကဲထီၣ်တ့ၢ်တၢ်ဂံၢ်တၢ်ဘါလၢအဂီၢ်လီၤ. ကစၢ်ဆိၣ်ဂ့ၤက့ၤ ပဝဲမုၢ်သရၣ်မုၣ် ဟ့ၣ်ဒံးအီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ဘၣ်အံးထွဲကွၢ်ထွဲဖိဆံးဖိ, အဃိကစၢ်ဆိၣ်ဂ့ၤအီၤထူထူတီတီတက့ၢ်. ပသ့ၣ်ညါဘၣ်လၢဖိခွါဖိစ့ၢ်ကီး အဘ့ၣ်ဖိကိၢ် လၢမၤတနံၤ, အဃိဒီးကစၢ်ဧၢ သးကညီၤဆိၣ်ဂ့ၤက့ၤဖိခွါဖိ တဲတၢ်တသ့ဒံးဘၣ်, အိၣ်ဒံးဒၣ်အလါဖိလီၤ. အဃိလၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်ဒီး တၢ်ဆူးတၢ်ဆါသ့ၣ်တဖၣ်အံၤ ကဘူၣ်က့ၤဘျါက့ၤဝဲဘၣ် ဘါထုကဖၣ်ဆၢဂ့ၤဆၢဝါက့ၤဖိခွါဖိလီၤ. ဒ်န့ၣ်အသိးဖိမုၣ်ဖိစ့ၢ်ကီး ကစၢ်ဆိၣ်ဂ့ၤအတၢ်ဒိၣ်ထီ နၢ်ပၢၢ်ထီၣ်တၢ်လံ, ဆိၣ်ဂ့ၤအီၤထူထူတီတီကဒိၣ်လၢနီၢ်ခိဒိၣ်လၢသူၣ်လၢသး တၢ်ဘၣ်ယွၤသးကညီၤ တၢ်မနုၤကမ့ၢ်ပှၤလုၢ်ဒိၣ်ပှ့ၤဒိၣ်လၢအစိၤဆၢကတီၢ်, ဘါထုကဖၣ်ဆၢဂ့ၤဆၢဝါက့ၤ. ဒ်န့ၣ်အသိးအိၣ်ဒီး မိၢ်ပၢ်ခံခီယာ်ဘးလီၤ. မိၢ်သရၣ်မုၣ်လၢဝ့ၢ်လၢၢ်ဒိၣ်, ဒီးပဖံ, ဒီးပဖုလၢအိၣ်သကိးဖဲအံၤ, လၢမ့ၢ်တုၤပှၤတီကတီၢ်လံ, ကစၢ်ကဆိၣ်ဂ့ၤအီၤလၢကစၢ်တၢ်သးခုကစီၣ်တၢ်မၤ, ဒ်မ့ၢ်ခိၣ်နၢ်သ့ၣ်တဖၣ်လၢလဲၤတ့ၢ်လၢညါ အိၣ်တ့ၢ်လၢညါ ဒီးကဲထီၣ်ဒိတဲာ်အဂ့ၤလၢပဂီၢ်အသိး, ကစၢ်ဆိၣ်ဂ့ၤက့ၤပမိၢ်ပၢ်ဖံဖု သၢဂၤအံၤ ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ အိၣ်မုာ်အိၣ်ခုၣ် ဘ့ၣ်မုာ်ကုလၢသူၣ်ခုသးခု သူၣ်ဖှံသးညီဘၣ်ဒံးလၢဖိသိလံၤကျါ ကဲထီၣ်ဘၣ်ဒံးတၢ်လၤတၢ်ကပီၤလၢပဝဲသ့ၣ်တဖၣ်အဂီၢ်န့ၣ် ပလိၣ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. အိၣ်ဒီးဒီပုၢ်ဒီဝဲၢ်ခံခီယာ်ဘး ဘါထုကဖၣ်ဆၢဂ့ၤဆၢဝါက့ၤ ဒီပုၢ်ဒီဝဲၢ်ခံခီယာ်ဘးလၢတၢ်သးခုကစီၣ်တၢ်မၤမ့ၢ်ဂ့ၤ လၢတၢ်လၢနီၢ်ခိသးသမူအကျိၤအကျဲ လၢထံလီၢ်ကီၢ်ပူၤထံဂုၤကီၢ်ဂၤထံဆၢကီၢ်ဆၢခဲလၢာ် ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ ဘၣ်ဘျုးဘၣ်ဖှိၣ် ဘၣ်ဆိၣ်ဂ့ၤဆိၣ်ဝါလၢကစၢ်အဂီၢ်န့ၣ် ပလိၣ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. ဒ်န့ၣ်အသိး ပအိၣ်စ့ၢ်ကီးဒီးပပုၢ်သရၣ်ဟ့ၣ်သါ လၢမ့ၢ်သးစၢ်တၢ်အိၣ်ဖှိၣ်သရၣ်လီၤ. မူမၤဝဲအဂ့ၤကတၢၢ်လီၤ. တၢ်လၢနပၢဆှၢပှၤသးစၢ်န့ၣ်နးဒိၣ်မး, ဘၣ်ဘၣ်ထွဲဒီးအမိၢ်ပၢ်န့ၣ်တမျိုး, ဖိအီၤဒီးတမျိုး, သးစၢ်တနီၤဒ်ဒီးဒိကနၣ်တၢ်, တနီၤန့ၣ်ဒီးဒိကနၣ်တၢ်လၢနမဲာ်ညါလီၤ. နလီၢ်ခံမၤဝဲတမျိုး, အဃိဒီးမ့ၢ်တၢ်ကီတၢ်ခဲဒိၣ်မး ဘၣ်ဆၣ်ပစံးဘျုးကစၢ် လၢပုၢ်သရၣ်မၤဝဲအဂ့ၤကတၢၢ်လီၤ. လၢတၢ်ဟ့ၣ်လီၤအသးလၢသးစၢ်တၢ်ဖံးတၢ်မၤအပူၤ, ကစၢ်ဆိၣ်ဂ့ၤအီၤ ကအိၣ်ဆူၣ်အိၣ်ချ့လၢနီၢ်ခိလၢသူၣ်လၢသးဒ်မူမၤတ့ၢ်လံ, ဒီးဟ့ၣ်ခီဟ့ၣ်နီၤတ့ၢ်လံ, ကစၢ်ကလုၢ်ကထါအသိး မုၢ်တနံၤကကူးဘၣ်ပှဲၤဒီးတၢ်သးခုအဂီၢ် ပလိၣ်ကစၢ်တၢ်မၤစၢၤ, အိၣ်စ့ၢ်ကီးဒီးဟံၣ်ဖိဃီဖိ, မၤသးဘိဒီးဖိမုၣ်ဖိ, ဖိခွါဖိဒ်အိၣ်ဒံးဒၣ်လၢဒၢလီၢ်ပူၤလီၤ. ဖိပၢ်ဧၢ, စံးဘျုးနၤဒိၣ်မးလၢနဆိၣ်ဂ့ၤ ပုၢ်သရၣ် ဒီးအမၤသးဘိခဲအံၤဒၣ်လဲာ် အိၣ်ဒီးဟုးဒီးသးအဃိတၢ်ဘျုးဒိၣ်မးလီၤ. လၢ January ဒ်ဒီးအဝဲဒၣ်ကဘၣ်ဆံးစၢ်ဝဲလီၤ. ဖိပၢ်ဧၢ, ဆိၣ်ဂ့ၤက့ၤပုၢ်ဒ့မုၣ်သရၣ်မုၣ် ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ ပူၤဖျဲးဒီးတၢ်တလံၤတလဲၢ် တၢ်ဘၣ်ဒိဘၣ်ထံး အက့ၢ်အဂီၤကမံၤ တၢ်ဘၣ်ထွဲလိာ်သး ကမ့ၢ်တၢ်ဘၣ်ထွဲလၢအမုာ်အခုၣ် ဒီးဒိၣ်အါတၢ်အီၣ်တၢ်အီလၢအီၣ်အီဝဲခဲလၢာ် သုတကဲထီၣ်တၢ်စူၢ်တၢ်ပျၢ်လၢအဂီၢ်တဂ့ၤ. မ့မ့ၢ်ခီ ကဲထီၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢအဝဲဒၣ်အဂီၢ် ပလိၣ်ကစၢ်တၢ်မၤစၢၤ, ဒီးဒ်န့ၣ်အသိးဖိမုၣ်ဖိအတၢ်ဒိၣ်ထီၣ်စ့ၢ်ကီး ဘါထုကဖၣ်ဆၢဂ့ၤဆၢဝါက့ၤ ဒိၣ်လၢနီၢ်ခိ ဒိၣ်လၢသူၣ်လၢသး တၢ်ဘၣ်ယွၤသးပှၤကညီအသး, မုၢ်တနံၤကမ့ၢ်ပှၤလုၢ်ဒိၣ်ပှ့ၤဒိၣ်လၢအစိၤဆၢကတီၢ် ပလိၣ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. အိၣ်ဒီးမိၢ်ပၢ်ခံခီယာ်ဘးလီၤ. သ့ၣ်ညါလၢပုၢ်ဒ့မုၣ်သရၣ်မုၣ်အမိၢ်ဒ်ဒီး အဝဲဒၣ်အိၣ်ဒီးတၢ်ဆူးတၢ်ဆါတဆံးတက့ၢ်လၢကစၢ်, ကစၢ်ကမၤဘျါက့ၤ ဒုးအိၣ်ဆူၣ်အိၣ်ချ့ထီၣ်က့ၤ ကစၢ်ထံၣ်သ့ၣ်ညါလီၤ. ဘၣ်အိၣ်ယံၤဒီးဖိမုၣ်ဖိခွါသ့ၣ်တဖၣ် ကစၢ်ဆိၣ်ဂ့ၤအီၤထူထူတီတီစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးပုၢ်သရၣ်စ့ၢ်ကီးအိၣ်ဒီးအမိၢ်ပၢ် ကစၢ်ဆိၣ်ဂ့ၤက့ၤ ပတံၤညါကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ လၢမံတုၤပှၤတီကတီၢ် ကသးခုဘၣ်ဒံးလၢဖိသိလံၤကျါ, ကမ့ၢ်ဒံးတၢ်လၤကပီၤလၢဖိလံၤသ့ၣ်တဖၣ် ဃုာ်ဒီးပဝဲဒၣ်သ့ၣ်တဖၣ် ပလိၣ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. ဒီပုၢ်ဒီဝဲၢ်သ့ၣ်တဖၣ် တနီၤမ့ၢ်ပှၤသဘျ့, တနီၤဒ်ဒီးအိၣ်ဒီးဟံၣ်ဒီးဃီလီၤ. ကစၢ်ဆိၣ်ဂ့ၤက့ၤအီၤလၢအလီၢ်အကျဲ သနၢၣ်ဝဲကိးဂၤဒဲး ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢကစၢ် ပလိၣ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. ဒ်န့ၣ်အသိးပအိၣ်ဒီးပဝဲၤကျိၤသ့ၣ်တဖၣ်လီၤ. ပအိၣ်မုာ်ကရၢဝဲၤကျိၤ, ပအိၣ်မုာ်ကရၢခိၣ်နဲၣ်ရွဲၣ် ပှၤမၤသကိးတၢ်လၢအလီၢ်အကျဲ ကစၢ်ဆိၣ်ဂ့ၤကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢကစၢ်လၢတၢ်မူသကိးမၤသကိးလၢပအိၣ်မုာ်ကရၢအတၢ်ဒိၣ်ထီၣ်ထီထီၣ်အဂီၢ်အံၤစ့ၢ်ကီး ကစၢ်ဆိၣ်ဂ့ၤအီၤသူအီၤထူထူတီတီစ့ၢ်ကီးတက့ၢ်. ခိၣ်နၢ်လၢအလဲၤတ့ၢ်လၢညါ မူမၤတ့ၢ်အသိး ခိၣ်နၢ်လၢကဟဲလၢလီၢ်ခံ ဒီးမၤလၢစိၤဆၢကတီၢ်အံၤသ့ၣ်တဖၣ်စ့ၢ်ကီး ကမၤသကိးလၢတၢ်အဲၣ်တၢ်နၢ်ပၢၢ်လိာ်သး ဘါထုကဖၣ်ဆၢဂ့ၤဆၢဝါက့ၤလီၤ. ဒ်န့ၣ်အသိးခါတၢ်ဝဲၤကျိၤ ပအိၣ်မုာ် ပခိၣ်ပနၢ်သရၣ်သရၣ်မုၣ်သ့ၣ်တဖၣ်စ့ၢ်ကီး လၢတၢ်ဟ့ၣ်လီၤသးကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ မူမၤသကိးလၢခရံာ်တၢ်အိၣ်ဖှိၣ်တဖုအတၢ်ဒိၣ်ထီၣ်ထီထီၣ်အဂီၢ် လိာ်စၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. လၢအကျါပဖုသရၣ်သရၣ်မုၣ်လွံၢ်ဂၤလီၤ. အဝဲသ့ၣ်တဖၣ် လၢ 3 လါ 4 လါ 5 လါကတီၢ်ပူၤ ဟဲဘၣ်ထွဲလိာ်သကိးသးဒီးခရံာ်တၢ်အိၣ်ဖှိၣ်တဖုအံၤ ဒ်မ့ၢ်ပှၤသ့ၣ်တဖၣ်လၢအိၣ်ကတဲာ်ကတီၤသးလၢကစၢ်အကၠိစီဆှံအသိး မၤဝဲအဂ့ၤကတၢၢ်လီၤ. ကစၢ်ကသူအီၤဆိၣ်ဂ့ၤအီၤ လၢကစၢ်တၢ်သးခုကစီၣ်အတၢ်ဖံးတၢ်မၤ ကဟ့ၣ်လီၤဘၣ်ဒံးသးအါန့ၢ်ဒိၣ်န့ၢ်ဒံးအလီၢ်ဒီး တနွံအံၤအိၣ်ဒီးတၢ်ရဲၣ်တၢ်ကျဲၤလၢတၢ်ဟ့ၣ်ထီၣ်က့ၤ ဒီးတၢ်ဆၢတဲာ်က့ၤ အဝဲသ့ၣ်တဖၣ်အတၢ်ဟ့ၣ်ထီၣ် လၢမ့ၢ်ဝဲဒၣ်တၢ်မၤလိတနံၣ်အဂီၢ်လီၤ. ကစၢ်ဆိၣ်ဂ့ၤက့ၤပဖုသရၣ်သရၣ်မုၣ်လွံၢ်ဂၤလၢတၢ်မၤသကိး လၢတနွံအံၤ တၢ်ဟ့ၣ်ထီၣ်ခဲလၢာ် ကမ့ၢ်စ့ၢ်ကီးတၢ်လၤကပီၤလၢကစၢ်အဂီၢ်န့ၣ်ဒီး ပလိာ်ကစၢ်တၢ်မၤစၢၤဒိၣ်နီၢ်မးလီၤ. မ့ၢ်ပှၤသးစၢ်သ့ၣ်တဖၣ် ကပူၤဖျဲးတၢ်လ့ပစီတၢ်အၢတၢ်သီက့ၢ်ဂီၤကလုာ်မ့ၢ်လၢအကျါလီၤ. ပဖုသရၣ်စဲရဲၣ်ဒ်အိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်န့ၣ်လီၤ. ကစၢ်ကထိးယါဘျါက့ၤအီၤ အိၣ်ဒီးတၢ်ရဲၣ်တၢ်ကျဲၤ လၢကဘၣ်ကွဲးကါသးဒၣ်လဲာ်လီၤ. ကစၢ်ကတဲာ်ကတီၤတၢ်လၢအဂီၢ် သရၣ်ဒ်ဒီးတဲဝဲလၢမ့ၢ်တကွဲးန့ၣ်ဒီးတသ့ဘၣ်. အဃိန့ၣ်ဒီးပၢ်ဧၢ, ပှၤလၢအသ့န့ၣ် ကစၢ်သးဘိယွၤဒ်တအိၣ်ဘၣ်. ဒီးပှၤလၢအမၤဘျါပတၢ်ဆူးတၢ်ဆါစ့ၢ်ကီးအိၣ်ဒၣ်ကစၢ်လီၤ. အဃိကစၢ်ထိးယါဘျါက့ၤပဖုသရၣ်တဂၤအံၤ ကအိၣ်ဆူၣ်အိၣ်ချ့ထီၣ်က့ၤ တၢ်ဆူးတၢ်ဆါလၢမၤတံာ်တာ်ကဘျါက့ၤလၢ ကစၢ်ဖိခွါယ့ၣ်ၡူးခရံာ်အမံၤ ဘါထုကဖၣ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဒ်န့ၣ်အသိးပၢ်ဧၢ, ပသ့ၣ်ညါဘၣ်လၢပအိၣ်ဒီး ပသးစၢ်သ့ၣ်တဖၣ်လီၤ. ဘါထုကဖၣ်ဆၢဂ့ၤဆၢဝါက့ၤသးစၢ်တဂၤဒီးကိးဂၤဒဲးလၢအိၣ်လၢ ခရံာ်တၢ်အိၣ်ဖှိၣ်ပူၤ မ့ၢ်အိၣ်လၢထံလီၢ်ကီၢ်ပူၤထံဂုၤကီၢ်ဂၤလၢတၢ်ဃူဖံးဃူမၤမ့ၢ်ဂ့ၤ, ကပာ်စီဆှံသး မ့ၢ်အိၣ်ယံၤဒီးတၢ်အိၣ်ဖှိၣ် မ့ၢ်အိၣ်ယံၤဒီးဒူသဝီဘၣ်ဆၣ်သ့ၣ်န့ၣ် မ့ၢ်ပှၤသ့ၣ်တဖၣ်လၢအိၣ်ယံၤဒီးကစၢ်သးဘိယွၤတဂ့ၤ, ကအိၣ်စဲဘူးဒီးကစၢ်သးဘိ လီၣ်ဖျါထီၣ်ကစၢ်သးဘိယွၤလၢအတၢ်အိၣ်မူပူၤ ဘါထုကဖၣ်ဆၢဂ့ၤဆၢဝါက့ၤ ဖိပလံၤ ဒီပုၢ်ဒီဝဲၢ်သူၣ်စၢ်သးဘီၣ်သ့ၣ်တဖၣ်တဂၤဒီးကိးဂၤဒဲးလီၤ. ဆိၣ်ဂ့ၤအီၤထူထူတီတီတက့ၢ်. သုတဒုးလဲၤနုာ်အီၤဆူတၢ်လ့ပစီပူၤတဂ့ၤ, မ့ၢ်ထုးထီၣ်ကွံာ်အီၤလၢတၢ်အၢတၢ်သီစ့ၢ်ကီးန့ၣ်တက့ၢ်. ဖိဆံးသ့ၣ်တဖၣ်လီၤ. ဒ်အခ့အခါအသိးဘၣ်မၤလိတၢ်လီၤ. တနီၤဒ်ဒီးလၢ line ဖီခိၣ်, တနီၤဒ်ဒီးလၢအလီၢ်အကျဲတၢ်မၤလိ, တနီၤဒ်ဒီးလၢတီၢ်ကၠိလီၤဒ်လဲၣ်ဂ့ၤဒ်လဲၣ်ဂ့ၤဒီးမၤလိတၢ်လီၤ. ဘၣ်မၤလိတၢ်အကလုာ်ကလုာ်, ဘၣ်မၤလိတၢ်လၢတၢ်ရ့လိာ်ဘၣ်ထွဲ, ဘၣ်မၤလိန့ၢ်တၢ်အါမးလီၤ. ဆိၣ်ဂ့ၤက့ၤအတၢ်မၤလိန့ၢ်တၢ်ကမ့ၢ်တၢ်လၢအဆီၣ်ထီၣ်အတၢ်အိၣ်မူ, ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးဖိဆံးသ့ၣ်တဖၣ်န့ၣ်လီၤ. ပၢ်ဧၢ, တၢ်ဘျုးဒိၣ်မး လၢနဆိၣ်ဂ့ၤပခရံာ်တၢ်အိၣ်ဖှိၣ်တဖုအိၣ်ဒီးအက့ၢ်အဂီၤ လၢလၢပှဲၤပှဲၤလီၤ. မ့တမ့ၢ်ဘၣ်လၢကစၢ် တၢ်သုးတၢ်ကျဲၤဘၣ်န့ၣ်ဒီး ပသ့ၣ်ညါလၢ ပမၤတၢ်မနုၤမးတသ့ဘၣ်. အဃိပၢ်ဧၢ, ဒ်နဆိၣ်ဂ့ၤတ့ၢ်လံပခရံာ်တၢ်အိၣ်ဖှိၣ်တဖုအံၤ, ဒီးနပာ်ထီၣ်ထီအီၤ, နဃုထၢထီၣ်အီၤ, ဒီးနသူတ့ၢ်လံအီၤ, ဒီးရၤလီၤဘၣ် နကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်လၢဟီၣ်ခိၣ်တဖျၢၣ်ညါ မဲာ်ဖံးခိၣ်အသိး, သူဒံးအီၤ, ဆိၣ်ဂ့ၤဒံးအီၤလၢကမူဒိၣ်ထီၣ်ထီထီၣ်အါန့ၢ်ဒိၣ်န့ၢ်ဒံးအလီၢ်. အဂ့ၢ်ဒ်လဲၣ်, ခဲအံၤတၢ်ဟဲအိၣ်ဝးတရံးပှၤ, အပူၤကွံာ်ဖဲအိၣ်သီအခါဒ်ပတနၢ်ဟူတၢ်သီၣ်ဘၣ်, ခဲအံၤတၢ်ဟဲသီၣ်ဘူးထီၣ်ဘူးထီၣ် ဃုာ်ဒီးဘါထုကဖၣ် လၢကစၢ်ကလူးစီဆှံကသူၣ်ဒဲဝးတရံးဘၣ်ပခရံာ်တၢ်အိၣ်ဖှိၣ်တဖုအံၤ, ပှၤကညီလၢကဟဲကူၣ်အၢတၢ်န့ၣ်ဒီး, ပၢ်ဧၢ, နမ့ၢ်ထံၣ်ခိတြီဖျဲးဒ်မံၤထီၣ်ယံၤန့ၣ်မနုၤအသိး, ဒီးပခရံာ်တၢ်အိၣ်ဖှိၣ်တဖုအံၤ ကမူဒီးလဲၤဒံးတၢ်, ရၤလီၤဘၣ်ဒံးကစၢ်ကလုၢ်ကထါတၢ်မ့ၢ်တၢ်တီအဂီၢ်, လိာ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. ပပုၢ်သရၣ်မုၣ် လၢဘၣ်ကတဲာ်ကတီၤရၤလီၤကစၢ်ကလုၢ်ကထါ မ့ၢ်ပှၤသးစၢ်ကစၢ်ဆိၣ်ဂ့ၤအီၤ, ဒုးပူၤဖျဲးတၢ်လ့ပစီတၢ်အၢတၢ်သီက့ၢ်ဂီၤကလုာ်မ့ၢ်လၢတၢ်ရၤလီၤကစၢ်ကလုၢ်ကထါတဘျီဘၣ်တဘျီစ့ၢ်ကီးန့ၣ်ဒီး, ပသ့ၣ်ညါလၢ land condition သ့ၣ်တဖၣ်လိၣ်ဝဲ ကစၢ်ကတဲာ်ကတီၤတၢ်ဆိၣ်ဂ့ၤအဂ့ၢ်ဒ်လဲၣ်, ကစၢ်တ့တ့ၢ်အီၤလၢပျၢၤလံၤလံၤလီၤ. မ့မ့ၢ်လီၤတၢ်သ့ၣ်တဖၣ်အံၤ ကစၢ်သူတ့ၢ်လံ, ခဲအံၤမးပှၤကူၣ်ဘၣ်ကူၣ်သ့သ့ၣ်တဖၣ် သူဒီးပသူသကိးလီၤ. အဃိပၢ်ဧၢ, ဆိၣ်ဂ့ၤက့ၤ တၢ်ကူၣ်ဘၣ်ကူၣ်သ့အကျိၤတမံၤအံၤစ့ၢ်ကီးန့ၣ်ဒီး, ကမ့ၢ်တၢ်အဂ့ၤကတၢၢ်လၢတၢ်ရၤလီၤကစၢ်ကလုၢ်ကထါအဂီၢ်, ကစၢ်ကဟ့ၣ်စိဟ့ၣ်ကမီၤ, ကစၢ်ကသူစ့ၢ်ကီးပုၢ်ဒ့မုၣ်သရၣ်မုၣ်လၢတၢ်သုးတၢ်ကျဲၤအပူၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပုၢ်ဒ့မုၣ်လၢ အဒိးန့ၢ်ပှၤတၢ်ဂီၤစ့ၢ်ကီး ဟ့ၣ်လီၤဆၢကတီၢ်လီၤ. ဃုာ်ဒီးပုၢ်ဒ့ခွါ ခံဂၤလၢကစၢ်ကဆိၣ်ဂ့ၤအဝဲသ့ၣ်တဖၣ် မ့ၢ်ပှၤသးစၢ်သ့ၣ်တဖၣ်စ့ၢ်ကီး, ဖျဲးတၢ်လ့ပစီက့ၢ်ဂီၤကလုာ်မ့ၢ်စ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ပစံးဘျုးနၤဒိၣ်မး လၢပအိၣ်သကိးလၢလီၢ်ကဝီၤဖဲပအိၣ်စ့ၢ်ကီးဒီးတၢ်ကရၢကရိသ့ၣ်တဖၣ် လၢ CSDD မ့ၢ်ဂ့ၤ, NGO မ့ၢ်ဂ့ၤ, NRC မ့ၢ်ဂ့ၤ, တၢ်ကရၢကရိတမံၤဘၣ်တမံၤ ဘါထုကဖၣ်ဆၢဂ့ၤဆၢဝါက့ၤ ပဒီပုၢ်ဒီဝဲၢ်ခိၣ်နၢ်သ့ၣ်တဖၣ်လၢမၤသကိးတၢ်ကအိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်နၢ်ပၢၢ်လိာ်သး တၢ်လဲၤလၢညါလိာ်သး, ဒီးတၢ်ကရၢကရိသ့ၣ်တဖၣ်အံၤစ့ၢ်ကီးကဒိၣ်ထီၣ်ထီထီၣ် မူမၤသကိးဘၣ်ဒံးတၢ်လၢကစၢ်အလၤကပီၤ ပလိာ်ကစၢ်တၢ်မၤစၢၤဒိၣ်နီၢ်မး. ဒ်န့ၣ်အသိးပအိၣ်စ့ၢ်ကီးဒီး ပဒီပုၢ်ဒီဝဲၢ်မိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ် လၢမၤသကိးတၢ်လၢအလီၢ်အကျဲ သနၢၣ်ဒၣ်ဝဲ လၢကစၢ်တၢ်သးခုကစီၣ်တၢ်မၤမ့ၢ်ဂ့ၤ, တနီၤလၢရူတၢ်ဖံးတၢ်မၤ, တနီၤလၢပဒိၣ်တၢ်ဖံးတၢ်မၤ, ဒီးတနီၤဒ်လၢတၢ်မၤသကိးတၢ်လၢကသံၣ် တၢ်ဟ့ၣ်ကသံၣ်ဒၢး ကစၢ်ဆိၣ်ဂ့ၤက့ၤ ခိၣ်ပနၢ်သရၣ်သမါသ့ၣ်တဖၣ်လၢအလီၢ်အကျဲ သနၢၣ်ဒၣ်ဝဲ ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ ဒီးလၢတၢ်လဲၤတၢ်က့ၤ တၢ်ဖံးတၢ်မၤခဲလၢာ်အပူၤ ကစၢ်ဆိၣ်ဂ့ၤအီၤထူးတီၤတက့ၢ်. အဒိၣ်အါလီၤ ပှၤလၢဘၣ်ဟ့ၣ်လီၤအသးလၢ တၢ်ဆါဟံၣ်သ့ၣ်တဖၣ်လီၤ. သရၣ်သရၣ်မုၣ်သ့ၣ်တဖၣ် အဝဲသ့ၣ်တဖၣ်တဘျီတခီၣ်ဘၣ်ကိးမံကိးဂဲၤလီၤ. ကစၢ်ဆိၣ်ဂ့ၤအီၤ ဟ့ၣ်ဂံၢ်ဟ့ၣ်ဘါဘၣ်အီၤ ဒ်အဝဲသ့ၣ်တဖၣ်မ့ၢ်ပှၤသ့ၣ်တဖၣ်လၢ ပာ်စီဆှံတ့ၢ်အသးလၢကမၤကစၢ်အတၢ်မၤလၢမ့ၢ်တၢ်ကူစါယါဘျါအသိး, ကအိၣ်ဒီးတၢ်အဲၣ်တၢ်ကွံအလၢပှဲၤလၢအဝဲသ့ၣ်တဖၣ်အဃိ ပှၤကထံၣ်က့ၤကစၢ်, ဒိၣ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. ဒ်န့ၣ်အသိးပၢ်ဧၢ, ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးဒံး ပမိၢ်ပၢ်ဒီပုၢ်ဒီဝဲၢ်လၢအိၣ်ဒီးတၢ်လုၢ်အီၣ်နီၢ်ခိသးသမူ လၢအမ့ၢ်တၢ်ထူစံာ်မၤဝဲမ့ၢ်ဂ့ၤ, လၢတၢ်မၤ rubber မ့ၢ်ဂ့ၤ, ဒီးလၢတၢ်ဒ့ဖးလၢ်မ့ၢ်ဂ့ၤ, ဒီးတနီၤလၢသ့ၣ်ပှၢ်တၢ်ဖံးတၢ်မၤလီၤ. ပၢ်ယွၤဧၢ, ဘါထုကဖၣ်ဆၢဂ့ၤဆၢဝါက့ၤ ပမိၢ်ပၢ်ခိၣ်နၢ်ဒီပုၢ်ဒီဝဲၢ်ကိးဂၤဒဲးလၢတၢ်လုၢ်အီၣ်နီၢ်ခိသးသမူတၢ်ဖံးတၢ်မၤသ့ၣ်တဖၣ်အံၤ ကဟဲစိာ်ဒီးတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ, ဒီးမ့ၢ်ကမ့ၢ်ပှၤသ့ၣ်တဖၣ်လၢမၤဘူၣ်ကစၢ်လၢတၢ်အါထီၣ်ခဲလၢာ်အတၢ်သးဆိ, ဘါထုကဖၣ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. လၢတၢ်ဖံးတၢ်မၤအပူၤ ကပူၤဖျဲးဒီးတၢ်ခိၣ်ဆူကနၣ် တၢ်မ့ၢ်အပျံၤအသွဲ တၢ်ဆူးအဆါသီ တၢ်ဘၣ်ဒိဘၣ်ထံး, ဒီးတၢ်ဖံးတၢ်မၤခဲလၢာ်ကဟဲစိာ်ထီၣ်န့ၢ်အီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ, ခီဖျိအသ့ၣ်ညါကစၢ်အမံၤအဃိ ဘါထုကဖၣ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ပၢ်ဧၢ, တၢ်ဘျုးဒိၣ်မးလၢ နဆိၣ်ဂ့ၤပှၤ ဒီးနဟ့ၣ်ကဒီးပှၤမုၢ်နံၤလၢပကမူကဒီးလီၤ. တနံၤအံၤမ့ၢ်ကစၢ်မုၢ်နံၤခီၣ်ထံးစီဆှံအဃိ ပၢ်ဧၢ, ဆိၣ်ဂ့ၤက့ၤတနံၤအံၤ ကစၢ်ကလုၢ်ကထါလၢကဘၣ်တၢ်စံးထီၣ်ရၤလီၤအီၤ လၢဟီၣ်ခိၣ်တဖျၢၣ်အံၤအမဲာ်ဖံးခိၣ် လၢမုၢ်တဂီၤအံၤ မ့ၢ်ဂ့ၤ, လၢမုၢ်ထူၣ်တၢ်ဘူၣ်တၢ်ဘါမ့ၢ်ဂ့ၤ, လၢဟါကြၢးဆၢကြၢးတၢ်ဘူၣ်တၢ်ဘါမ့ၢ်ဂ့ၤ, တမ့ၢ်ထဲခရံာ်တၢ်အိၣ်ဖှိၣ်တဖုဘၣ်, တၢ်လီၢ်ကိးတီၤဒဲး ကစၢ်ကလုၢ်ကထါ ဒ်မ့ၢ်တ့ၢ်လံ တၢ်မူအချံအသိးန့ၣ်ဒီး ပၢ်ဧၢ, ကစၢ်ကလုၢ်ကထါအံၤကမူထီၣ်ဂဲၤထီၣ်ဒိၣ်ထီၣ်ထီထီၣ်လၢဟီၣ်ခိၣ်တဖျၢၣ်အမဲာ်ဖံးခိၣ်, ဘါထုကဖၣ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. တဂီၤအံၤပအိၣ်ဒီးပုၢ်ဒ့မုၣ်သရၣ်မုၣ်လၢတၢ်အုၣ်သး, ကမၢဆါလၢပပုၢ်လွံၢ်ဂၤလၢတၢ်ဟ့ၣ်ထီၣ်က့ၤ တၢ်ရဲၣ်တၢ်ကျဲၤသ့ၣ်တဖၣ်, ဒီးဟါဝဲၤကျိၤတၢ်ဘူၣ်တၢ်ဘါသ့ၣ်တဖၣ်စ့ၢ်ကီး, မ်ကမ့ၢ်တၢ်ဘူၣ်ထီၣ်ဘါထီၣ်လၢသူၣ်လၢသးတၢ်မ့ၢ်တၢ်တီနီၢ်နီၢ်, ဒီးကမ့ၢ်တၢ်လၢတုၤထီၣ်ထီၣ်ဘးဆူကစၢ်ခီၣ်ထံးမဲာ်ညါ, ဒီးမၤပှဲၤက့ၤယွၤအပှၤဂီၢ်မုၢ်သ့ၣ်တဖၣ်လၢကစၢ်သးစီဆှံကမီၤဒီးဆူၣ်ထီၣ်အါထီၣ်လၢကစၢ်ပူၤ ပလိၣ်ကစၢ်တၢ်မၤစၢၤဒိၣ်မးန့ၣ်လီၤ. တၢ်ပာ်ဖှိၣ်ထီၣ်သကိးပသးဘူၣ်ထီၣ်ဘါထီၣ်ကစၢ်, တမ့ၢ်ထဲပအိၣ်လၢသရိာ်စီဆှံအပူၤဘၣ်, ပအိၣ်ဒီးပမိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ် လၢ Line Connection အပူၤလီၤ. တနီၤလၢ Facebook, တနီၤလၢ YouTube, တနီၤလၢ Zoom, ကစၢ်ဆိၣ်ဂ့ၤက့ၤ ပခိၣ်ပနၢ်သရၣ်သမါသ့ၣ်တဖၣ်တဂၤဒီးကိးဂၤဒဲးလၢအလီၢ်အကျဲ, ကအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါမူဒီးမၤဘၣ်ဒံးကစၢ်တၢ်ဖံးတၢ်မၤ တဂၤဒီးကိးဂၤဒဲး ပလိၣ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. ယွၤပကစၢ်ဧၢ, ခီဖျိလၢပအိၣ်ဒီးပတၢ်ရဲၣ်တၢ်ကျဲၤဒ်သိးအံၤအဃိစ့ၢ်ကီးန့ၣ်ဒီး ပသ့ၣ်ညါဘၣ်လၢ ပအိၣ်ဒီးပခိၣ်ပနၢ်ဒီပုၢ်ဒီဝဲၢ်သ့ၣ်တဖၣ်လၢသူၣ်အိၣ်သးအိၣ် ယူာ်ဃီၤစုတၢ်မၤဘူၣ်မၤတီၢ်သ့ၣ်တဖၣ်, ပှၤလၢယူာ်ဃီၤစုတၢ်မၤဘူၣ်မၤတီၢ်သ့ၣ်တဖၣ်စ့ၢ်ကီး ဘါထုကဖၣ်ဆၢဂ့ၤဆၢဝါက့ၤ လၢတၢ်လုၢ်အီၣ်ပှၤဘၣ်ကီဘၣ်ခဲမ့ၢ်ဂ့ၤ, လၢတၢ်သးခုကစီၣ်တၢ်ဒိၣ်ထီၣ်ထီထီၣ်အဂီၢ်မ့ၢ်ဂ့ၤ, လၢတၢ်ဆီၣ်ထွဲပှၤမၤတၢ်သးခုကစီၣ်မ့ၢ်ဂ့ၤ, ပှၤလၢယူာ်ဃီၤစုတၢ်မၤဘူၣ်မၤတီၢ်တဂၤဒီးကိးဂၤဒဲး အတၢ်စှၤလီၤသ့ၣ်တဖၣ် ကစၢ်ကဆိၣ်ဂ့ၤဒီးမၤပှဲၤန့ၢ်ဘၣ်က့ၤအီၤ စး 30, 60, 100, ဒီးကပလၢၢ်အါထီၣ်ဘၣ်ကစၢ်တၢ်အဲၣ်, ဒီးပလိၣ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. ယွၤပကစၢ်ဧၢ, ဘါထုကဖၣ်ဆၢဂ့ၤဆၢဝါလိာ်သကိးပသးလၢမုၢ်တဂီၤအံၤ, ဒ်ဒီးတလၢတပှဲၤဘၣ်, အါန့ၢ်ပဃ့န့ၣ်ဒီးကစၢ်ထံၣ်သ့ၣ်ညါန့ၣ်ခဲလၢာ်လီၤ. တၢ်လၢအလိၣ်ကြၢးဒီးပှၤစ့ၢ်ကီး ပနာ်လၢကစၢ်လူလီၤမၤပှဲၤတ့ၢ်လံ. ပဝဲလၢပအိၣ်လၢသရိာ်စီဆှံအပူၤမ့ၢ်ဂ့ၤ, ပဝဲလၢပအိၣ်လၢဆဲးကျိးနံၣ်ထီၣ်တဂၤဒီးကိးဂၤဒဲး တဂီၤအံၤကစၢ်ကလုၢ်ကထါ လၢပကဘၣ်ဒွဲၣ်ထီၣ်သကိး ပနဲတၢၢ်လၢအမ့ၢ်ဝဲဒၣ်တၢ်အဲၣ်တၢ်ကွံမ့ၢ်ဂ့ၤ, တၢ်သူၣ်ခုသးခုမ့ၢ်ဂ့ၤ, တၢ်စူၢ်တၢ်နာ်မ့ၢ်ဂ့ၤ, တၢ်မုၢ်လၢ်မ့ၢ်ဂ့ၤ, ပနဲတၢၢ်လၢပကဘၣ်ဒွဲၣ်ထီၣ်အီၤ ပနဲတၢၢ်ယဲၢ်ဘှဲန့ၣ်ဒီး ပကကျဲးစၢးဒွဲၣ်ထီၣ်သကိးအီၤ, တုၤလၢတၢ်လၢတၢ်ပှဲၤတစုအီၤန့ၣ်ဒီး ပၢ်ဧၢ, သိၣ်လိစ့ၢ်ကီးပှၤတက့ၢ်. ပတၢ်အဂ့ၤတအိၣ်ဘၣ်. ပဃ့ကစၢ်, စံးဘျုးကစၢ်, ခဲလၢာ်န့ၣ် ပဒိးသန့ၤဒၣ်သးလၢပှၤနစၤရ့းဖိယ့ၣ်ၡူးခရံာ်အမံၤလီၤ. ပပၢ်အိၣ်လၢဝ့ၢ်မူခိၣ်ဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်ဆါတနံၤတက့ၢ်. ပျၢ်လၢ်ပကမၣ် ဒ်ပပျၢ်ကွံာ်ပှၤဂၤအကမၣ်အိၣ်ဒီးပှၤအသိးန့ၣ်တက့ၢ်. တဒုးဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထံးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီဧိၤမုၢ်ဧိၤ, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤအဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ခုၣ်ကျ့ထီၣ်မဲာ်, လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤ တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပအတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, လၢဒုးလၢဒုးပှဲၤဝဲဒၣ်ခီဖျိလၢဖိခွါကစၢ်ခရံာ်အံၤ, ဒီးအဒိၣ်ကတၢၢ်ခရံာ်အတၢ်ဟဲအိၣ်ဖျဲၣ် လၢဟဲစိာ်န့ၢ်ပှၤ ကစၢ်အကလုၢ်ကထါလၢတဂီၤညါအံၤကတိၤတၢ်ဒီးပှၤ လၢတၢ်ကပီၤ လၢပကပီၤထီၣ်က့ၤလၢပသူၣ်ပသး, တၢ်လဲၤဆူညါလၢပဟံၣ်ပူၤဃီပူၤ လၢပဒူၣ်ဖိထၢပူၤ လၢပထံပကီၢ်ပူၤ အဒိၣ်ကတၢၢ် ကစၢ်ခရံာ်ကပၢတၢ်လၢပတၢ်အိၣ်မူပူၤကိးဂၤဒဲး, ဒီးတနံၤအံၤဖိခွါကီၢ်တစ့လၢအချုးန့ၢ်နံၤအိၣ်ဖျဲၣ်ဆၢက့ၤ, ဃုာ်ဒီးကစၢ်ဖိမုၣ်ဖိခွါလၢအချုးန့ၢ်နံၤအိၣ်ဖျဲၣ်ဆၢက့ၤကိးဂၤဒဲး, ဒီးဖိမုၣ်ဖိခွါလၢ ဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤ တၢ်ဆီၣ်သနံးသ့ၣ်တဖၣ်ကိးဒ်နီၢ်ဂၤဒဲး, အဒိၣ်ကတၢၢ် တနံၤညါအံၤကစၢ်ကလုၢ်ကထါ လၢကရၤလီၤအသးလၢခရံာ်တၢ်အိၣ်ဖှိၣ်ကိးဖုဒဲးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢကဘၣ်ဟ့ၣ်ခီဟ့ၣ်နီၤတၢ်ကိးဂၤဒဲးအလိၤ, ပဝဲကစၢ်ဖိမုၣ်ဖိခွါလၢအိၣ်လၢသရိာ်စိမိၤပူၤ, လၢ Zoom meeting ပူၤ Facebook Live Stream YouTube ကိးဒ်နီၢ်ဂၤဒဲးအလိၤ, ဒူၣ်ဖိထၢဖိလၢအဘၣ်ထွဲဒီးအဝဲသ့ၣ်အလိၤ, စံးထံၣ်န့ၢ်တၢ်ဖံးတၢ်မၤခဲလၢာ်ခဲဆ့အလိၤ, တၢ်အိၣ်မူလၢအပၢၢ်ဒံးထံကလ့ၢ်ဒံးမဲအသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤကိးဒ်နီၢ်ဂၤဒဲး တုၤတတီၤန့ၣ်တက့ၢ်.